နံၣ်လါတၢ်စုကတီၢ် လွဲၢ်ပူၤကွံာ်ဘၣ်ဆၣ်, ပတၢ်မၤဂ့ၤအဲၣ်ပှၤကလုာ် တလီၤမၢ်လၢပသး, ဒ်နပှၤကလုာ် ကထူၣ်ဖျဲးလၢကုၢ်အလီၢ်, နလုၢ်ထီၣ်နီၢ်ခိက့ၤဝီခဲလၢာ်, နသးသမူဒၣ်လဲာ် ဘၣ်ယူၢ်ထီၣ်လၢကလုာ်အဂီၢ်, သးပ့ၤနီၣ်ပဝဲကသ့ဒ်လဲၣ်, မၤထူရၤ, တမ့ၢ်ယပှၤဒိၣ်ပှၤဃိ, ယပာ်ဒိၣ်ပာ်ကဲယဲနၤ လၢယသး လၢပသး ဒ်နပှၤကလုာ် ကထူၣ်ဖျဲးလၢကုၢ်အလီၢ်, သးပ့ၤနီၣ် တဲနီၤ, အဝဲဒၣ်လၢတနံၤန့ၣ်မ့ၢ်နီၤ အဝဲဒၣ်ယကဟဲတဲတၢ်ဘၣ်ဃးဝဲဒၣ်မၤထူရၤနီၤ, အဃိန့ၣ်န့ၣ်နီၤ အဝဲဒၣ်ပကတဲလဲၣ်လၢ တၢ်လၢမၤထူရၤန့ၣ်နီၤ တမ့ၢ်ထဲလၢအဝဲဒၣ် တၢ်လၢမၤထူရၤန့ၣ် ပကတဲလဲၣ်လၢ တၢ်လၢပှၤကညီဖိန့ၣ်မ့ၢ်ဒၣ်မၤထူရၤလီၤနီၤ, တၢ်လၢမၤထူရၤန့ၣ်မ့ၢ်ဒၣ်ပှၤကညီကလုာ်လီၤမ့ၢ်နီၤ, ဒ်သိးပကတဲလဲၣ်လၢ ပမ့ၢ်ကွၢ်တရံးက့ၤတၢ်လၢပူၤကွံာ်သ့ၣ်တဖၣ်န့ၣ်မ့ၢ်နီၤ လၢစဘီအူစံပၢဒၣ်ဆၢကတီၢ် အဝဲဒၣ်ကဲမၤထူရၤဆၢကတီၢ်န့ၣ်မ့ၢ်နီၤ ပမ့ၢ်ဆိကမိၣ်ကွၢ်န့ၣ် အဝဲဒၣ်ပကတဲလဲၣ်လၢ ပကတဲလဲၣ်လၢအဝဲဒၣ် ပကတဲလဲၣ်လၢ ပသးပ့ၤနီၣ်အတၢ်အဲၣ်တသ့ဘၣ်မ့ၢ်နီၤ, ဘၣ်မနုၤဃိလဲၣ်လၢအဝဲဒၣ်လၢ အတၢ်အဲၣ်ဘၣ်ပဝဲပှၤကလုာ်, အဲၣ်ဘၣ်ပဝဲကိးဂၤဒဲး အဝဲဟ့ၣ်လီၤသးထံကီၢ်ဒီးပှၤကလုာ်အဂီၢ်, အဘၣ်ပာ်တ့ၢ်ဝဲဒၣ် အဖိအမါဟံၣ်ဖိဃီဖိ အဝဲတၢ်လၢအအဲၣ်ဒိၣ်ဒိၣ်ထဲတဘၣ်ဆၣ်နာ်က့န့ၣ်နီၤ လၢအဝဲတၢ်အဲၣ်ဘၣ်ပှၤကလုာ်, အတၢ်အဲၣ်ဘၣ်ပဝဲနၤယၤအဃိဒီး အဝဲဟ့ၣ်လီၤသးထံကီၢ်ဒီးပှၤကလုာ်အဂီၢ်လီၤနီၤ. လၢညါခါယဖးဝဲဒၣ် အဝဲဒၣ်အုတၢ်စံၣ်စိၤတဲစိၤလၢစီၤဘးအူကၠံအတၢ် ပှၤကွဲးတ့ၢ်သ့ၣ်တဖၣ်န့ၣ်မ့ၢ်နီၤ လၢပှၤပာ် ဒ်သိးပဝဲပသုတသးပ့ၤနီၣ်တဂ့ၤ ဒ်သိးပကသ့ၣ်ညါက့ၤသ့အဂီၢ်န့ၣ် ယဖးနီၤ ဖဲဖဲန့ၣ်န့ၣ် ယဖး ဆၢကတီၢ်ခဲအံၤန့ၣ် ပတဲလၢ ပတဲန့ၣ် ဒ်သိးပမ့ၢ်ထံၣ်ဘၣ်လၢစီၤဘးအူကၠံသံန့ၣ် တမ့ၢ်ဝဲဒၣ်လၢအဝဲဒၣ် အသံဒၣ်ဝဲဘၣ် ဘၣ်ဆၣ်ပမ့ၢ်ဖးန့ၣ် မ့ၢ်ဝဲဒၣ်ကညီဖိကဒဲကဒဲဒၣ်လဲာ် သံမၤသံမ့ၢ်နီၤ ကညီဖိဒၣ်လဲာ်လီၤမ့ၢ်နီၤ အဝဲဒၣ်ပတဲလဲၣ်လၢ ပယီၤသ့ၣ်တဖၣ် ဒ်သိးအဝဲဒၣ်ပဖးန့ၣ်မ့ၢ်နီၤ အဝဲဒၣ်ယမၤလိဘၣ်န့ၣ်မ့ၢ်နီၤ ပတဲလဲၣ်လၢပယီၤန့ၣ် ပတဲလၢပယီၤန့ၣ် အဝဲဒၣ် ပယီၤန့ၣ်ဝံၤဒီးန့ၣ် ဖဲဖဲန့ၣ်န့ၣ် အဝဲဒၣ် ပှၤကညီမ့ၢ်နီၤ အဃိန့ၣ်န့ၣ် ပှၤလၢအမၤသံဝဲဒၣ် စီၤဘးအူကၠံန့ၣ်မ့ၢ်ဒၣ် အနကီၢ်ပယီၤလီၤမ့ၢ်နီၤ မ့ၢ်ဆၢက့ၤအီၤဒုး မ့မ့ၢ်ပှၤကညီအီၤဒုး ပတဲလဲၣ်လၢ အဝဲဒၣ် ပတဲလဲၣ်လၢ ပတဲလံသိပှၤကညီစ့ၢ်ကီးန့ၣ် အဝဲဒၣ်ပာ်စ့ၢ်ကီးမ့ၢ်နီၤ ဘၣ်မနုၤဃိလဲၣ်လၢ ဒ်သိးပကတဲလဲၣ်လၢ ပှၤကညီမ့ၢ်တ ပတဲလဲၣ် ပှၤကညီဖိအဝဲဒၣ်တၢ် တီခိၣ်ရိၣ်မဲမ့တမ့ၢ်ဘၣ်တၢ် မ့ၢ်တအိၣ်နီတမံၤန့ၣ်န့ၣ် စီၤဘးအူကၠံသံတန့ၢ်အီၤမ့ၢ်နီၤ ဘၣ်မနုၤဃိလဲၣ်လၢ ပကတဲလဲၣ်လၢပှၤကညီဖိအဝဲဒၣ်တၢ်ကူၣ်ထီၣ်ဖးလီၤမ့ၢ်တအိၣ်ဘၣ်န့ၣ်န့ၣ် စီၤဘးအူကၠံတသံသံတသ့ဘၣ် ဒီး အဝဲဒၣ်ပယီၤမၤ အဝဲဒၣ်ပကတဲလဲၣ်လၢ ပတဘၣ်အိၣ်ယဲယဲဘၣ်မ့ၢ်နီၤ ပတဘၣ်ဃ့ၢ်စံၣ်မှံဟးဖျိးဘၣ်မ့ၢ်နီၤ ပတဲလဲၣ်လၢ ကီၢ်ခိၣ်စီၤဘးအူကၠံမ့ၢ်အိၣ်ဒ်န့ၣ် ဆၢကတီၢ်မုၢ်ဆါညါန့ၣ် ပဝဲကညီဖိသ့ၣ်တဖၣ်တဘၣ် ကဲပှၤဘၣ်ကီဘၣ်ခဲ ပှၤစံၣ်မှံဟးဖျိးဘၣ်မ့ၢ်နီၤ ပကဘၣ်အိၣ်ဘၣ်လၢထံကီၢ်လီၤမ့ၢ်နီၤ မ့တမ့ၢ်န့ၣ်မ့ၢ်နီၤ ခီဖျိမ့ၢ်ဆိကမိၣ်မ့ၢ်နီၤ ပပဲာ်ထံနီၤဖးက့ၤန့ၣ် ပတဲလဲၣ်လၢ ပကတဲလဲၣ်လၢ စီၤဘးအူကၠံမ့ၢ်အိၣ်မူတုၤလၢခဲအံၤန့ၣ်နီၤ ပဝဲသ့ၣ်န့ၣ် ပတဘၣ်နးဘၣ်ဖှီၣ် ပတဘၣ်ကီဘၣ်ခဲ ပတဘၣ်စံၣ်မှံဟးဖျိးဘၣ်နီၤ ဘၣ်မနုၤဃိလဲၣ်လၢ ဖဲစီၤဘးအူကၠံပၢတၢ်ဆၢကတီၢ်န့ၣ်နီၤ ပကတဲလဲၣ်လၢအဝဲဒၣ် ပကတဲလဲၣ်လၢ ပှၤကညီဖိသ့ၣ်တဖၣ်န့ၣ် ဘၣ်မုာ်ဘၣ်ခုၣ်အီၣ်ဘၣ်အီဘၣ်ဝံၤဘဲဘဲ တၢ်ကိၢ်တၢ်ဂီၤတၢ်နးတၢ်ဖှီၣ်တအိၣ်ဘၣ်နီၤ ပတဘၣ်စံၣ်မှံဟးဖျိးဘၣ်နီၤ စးထီၣ်ဖဲ စီၤဘးအူကၠံသံဝံၤအလီၢ်ခံန့ၣ်နီၤ ပကတဲလဲၣ်လၢပှၤကညီဖိ တၢ်သဘံၣ်သဘုၣ်အိၣ်ထီၣ်ဒီးတၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဒီး ပှၤကညီဖိသ့ၣ်တဖၣ်န့ၣ် ဘၣ်စံၣ်ထီၣ်ဝဲမ့ၢ်နီၤ ခီဖျိလၢပှၤကညီဖိ အဝဲဒၣ်မၤသကိးတၢ်ဒီးပယီၤမ့ၢ်နီၤ အဃိန့ၣ်န့ၣ် ဝဲန့ၣ် ပကတဲလဲၣ်လၢ တၢ်စံၣ်စိၤတဲစိၤလၢညါခါအီၤဒုး ပတသ့ၣ်ညါဘၣ်နီၤ လၢအဝဲဒၣ်စီၤဘးအူကၠံ အစိၤအဆၢကတီၢ်န့ၣ်မ့ၢ်နီၤ မ့ၢ်ဆါကဲအီၤဒုး ပဝဲဒုးပဒိၣ်အီၤလၢခံသ့ၣ်တဖၣ်မ့ၢ်နီၤ ပတနၢ်ပၢၢ်ဝဲဒၣ် တၢ်စံၣ်စိၤတဲစိၤအါဘၣ်နီၤ စးထီၣ်ဖဲအဝဲဒၣ်လၢယဖးဝဲဒၣ်စီၤဘးအူကၠံ စးထီၣ်ဖဲပဃုလံလၢ်က့ၤ ဒီးပက့ၤဖးက့ၤန့ၣ်နီၤ ပတဲလဲၣ်လၢ ပတဲလဲၣ် အဝဲဒၣ်ပဖးဘၣ်န့ၣ်နီၤ ပပလုာ်ဘၣ်နီၤလၢ ပတဲလဲၣ်လၢဆၢကတီၢ်မုၢ်ဆါညါအံၤန့ၣ် ပဝဲပပှၤကလုာ်သ့ၣ်တဖၣ်န့ၣ် အဲၣ်ဝဲဒၣ်တၢ်သဘံၣ်သဘုၣ်အါန့ၢ်ဒံး တၢ်သဘျ့အဃိန့ၣ်မ့ၢ်နီၤ အဃိန့ၣ်ဒီး အဝဲဒၣ်လၢပထံပကီၢ်ပတၢ်သဘျ့ တၢ်ပူၤဆှၢန့ၣ်ယံာ်ထီၣ်ဝဲမ့ၢ်နီၤ ယံာ်ဝဲမ့ၢ်နီၤ အဝဲန့ၣ် တၢ်ပူၤဆှၢန့ၣ်တမ့ၢ်လၢ ပှၤကညီဖိဒုးတၢ်မၤတၢ်တနွံတမ့ၢ်ဘၣ် ခီဖျိလၢ ပှၤကညီဖိအဲၣ်ဝဲဒၣ်တၢ်သဘံၣ်သဘုၣ်အါန့ၢ်ဒံး တၢ်သဘျ့အဃိန့ၣ် ပှၤကညီဖိအဝဲဒၣ်တၢ်ပူၤဆှၢယံာ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ပမ့ၢ်ကွၢ်ဝဲဒၣ်လၢ social media အပူၤန့ၣ် တမ့ၢ်ဝဲဒၣ်လၢပတဲဆါလီၤပသးဘၣ်, ဒီးတမ့ၢ်လၢ ပတဲလၢပဂဲၤရ့ပဂဲၤ social media တသ့နီတဂၤဘၣ်, တမ့ၢ်ဘၣ်. ဘၣ်ဆၣ်သနာ်က့န့ၣ်နီၤ တၢ်လၢယအဲၣ်ဒိးတဲန့ၣ်နီၤ ပတဲလဲၣ်လၢ တၢ်လၢပထံၣ်ဘၣ်သ့ၣ်တဖၣ်န့ၣ် ပတၢ်ပူၤဆှၢယံာ်ထီၣ်န့ၣ် မ့ၢ်ဝဲဒၣ် ပတၢ်ပူၤဆှၢယံာ်ထီၣ်န့ၣ် ပတဲလဲၣ်လၢ အိၣ်ဝဲဒၣ်လၢ ကျဲအဘိဒိၣ်မး, ဒ်သိးကျဲအါဒိၣ်မး အဘိအါဒိၣ်မး ဘၣ်မနုၤအဃိလဲၣ် အဒၣ်ပကတဲလဲၣ်နီၤ တၢ်ပူၤဆှၢယံာ်ထီၣ်န့ၣ် ဒ်သိးကျဲအဘိအါဒိၣ်မးဒီး ပကတဲလဲၣ်လၢ ပကတဲလဲၣ် အဝဲဒၣ်ပကတဲလဲၣ်လၢတၢ်ပူၤဆှၢယံာ်ထီၣ်န့ၣ် ပကတဲလဲၣ်လၢ ကျဲအိၣ်ဝဲဒၣ်အဘိအါမးနီၤ လၢပကတဲလဲၣ်လၢပှၤကညီဖိသ့ၣ်တဖၣ်န့ၣ် ပကတဲလဲၣ်လၢမၤဝဲဒၣ်တၢ်ပူၤဆှၢသ့ၣ်တဖၣ်န့ၣ်မးနီၤ အဃိန့ၣ် တၢ်ဝဲဒၣ်တဝဲမး အဃိန့ၣ် ဝဲန့ၣ် အဃိန့ၣ် တၢ်ပူၤဆှၢန့ၣ်ယံာ်ထီၣ်န့ၣ် တမ့ၢ်ဝဲဒၣ်လၢ ပကတဲလဲၣ် တၢ်ပူၤဆှၢယံာ်ထီၣ်န့ၣ် တမ့ၢ်ဝဲဒၣ်လၢ ပှၤကညီဖိ ပကတဲလဲၣ်လၢပယီၤ ပကတဲလဲၣ်လၢ ပကတဲဒ်လဲၣ်မးနီၤ တၢ်ပူၤဆှၢယံာ်ထီၣ်န့ၣ် တမ့ၢ်ဝဲဒၣ်လၢ မ့ၢ်ဒၣ်ကညီဖိကဒဲကဒဲဒၣ်လဲာ်လၢအဝဲဒၣ်မၤယံာ်ထီၣ်ဝဲဒၣ်တၢ်ပူၤဆှၢ တမ့ၢ်ဝဲဒၣ်လၢ ပကတဲလဲၣ်လၢ ပမ့ၢ်ဃုထံၣ်လိာ်သးတၢ်ကမၣ်အီၤဒီးဖျါဒ်သိးအဝဲဒၣ်တကရၢဘၣ်ဘၣ်. ဘၣ်ဆၣ်သနာ်က့ ပမ့ၢ်ထံၣ်ဘၣ်ဒီးပဲာ်ထံနီၤဖးန့ၣ်နီၤ ပကတဲလၢ တၢ်ပူၤဆှၢယံာ်ထီၣ်န့ၣ်နီၤ တမ့ၢ်ဝဲဒၣ်လၢ ပ ပယီၤမၤယံာ်ထီၣ်န့ၢ်ပှၤပတၢ်ပူၤဆူတမံၤဘၣ်နီၤ. ခီဖျိလၢကညီဖိကဒဲကဒဲဒၣ်လဲာ် မၤယံာ်ထီၣ်ဝဲဒၣ်တၢ်ပူၤဆူ, ဒီးမၤယံာ်ထီၣ်ဝဲဒၣ်, ခီဖျိပှၤကညီဖိ တသးလီကီတၢ်မုာ်တၢ်ခုၣ်ဘၣ်အဃိ ပှၤကညီဖိအဲၣ်ဝဲဒၣ်တၢ်သဘံၣ်သဘုၣ်အါန့ၢ်ဒံးတၢ်မုာ်တၢ်ခုၣ်အဃိ, အဝဲဒၣ်ပတဲလဲၣ်လၢပတၢ်ပူၤဆူန့ၣ်ယံာ်ထီၣ်ဝဲဒၣ်နီၤ. အဃိန့ၣ် ပကတဲဒ်လဲၣ်နီၤ, အဝဲဒၣ်ပတဲလဲၣ်လၢပ, အဝဲဒၣ်ပကတဲလဲၣ်လၢတၢ်လၢ မ့မ့ၢ်ယဲန့ၣ်မ့ၢ်နီၤ ယတၢ်ထံၣ်န့ၣ်မ့ၢ်နီၤ ပကတဲလဲၣ်လၢပ, လၢယတၢ်ထံၣ်တခီပၤဒီးယတၢ်ဘၣ်သးဖီခိၣ်န့ၣ် ပကတဲလဲၣ်လၢ, အဝဲဒၣ်ပကတဲလဲၣ်လၢ, အဝဲဒၣ်ယကဟံးသုခံခါလီၤမ့ၢ်နီၤ, ပကတဲလဲၣ်လၢယကစးသုခံထံၣ်လီၤမ့ၢ်နီၤ, လၢအဝဲဒၣ်သုတၢ်ဃုထၢအဖီခိၣ် သုတၢ်ဘၣ်သးအဖီခိၣ်န့ၣ်နီၤ, အဝဲဒၣ်ပကတဲလဲၣ်နီၤ မ့ၢ်ဆၢက့ တၢ်ခံထံၣ်လၢယစးသုန့ၣ်မ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့န့ၣ်န့ၣ် ယကစးသုဝဲဒီးယကစံးပၠးက့ၤမ့ၢ်နီၤလၢ, မ့မ့ၢ်တၢ်ခံထံၣ်န့ၣ်တမ့ၢ်ဝဲဒၣ်လၢနသု, အဝဲဒၣ်နသုတၢ်ဘၣ်သးဖီခိၣ်, ပတဲနသုတၢ်ဘၣ်သးတမ့ၢ်အိၣ်ဒီး ထဲနသုတၢ်ပဲာ်ထံနီၤဖးလီၤမ့ၢ်နီၤ, လၢသုဂီၢ်န့ၣ် သုဘၣ်သးဖဲလဲၣ်ခါလဲၣ် ယဲန့ၣ်မ့ၢ်နီၤ. ဘၣ်ဆၣ်မ့မ့ၢ်ယဲလၢယဂီၢ်န့ၣ် အဝဲဒၣ်တၢ်ဃုထၢဝဲဒၣ်ခံထံၣ်မ့ၢ်နီၤ လၢယဂီၢ်န့ၣ်မ့ၢ်နီၤ, ဝဲတဲတၢ်ခံထံၣ်လၢယကပဲာ်ထံနီၤဖးမ့ၢ်နီၤ, ယနီၢ်ကစၢ်မ့ၢ်နီၤ တမ့ၢ်သုဂီၢ်မ့ၢ်နီၤ ယဲမ့ၢ်နီၤ. ပကတဲလဲၣ်လၢတၢ်, ပကတဲလဲၣ်လၢတၢ်သဘျ့, တၢ်သဘျ့ဒီး, တၢ်သဘျ့ဒီးတၢ်နီၢ်ကစၢ်တၢ်ပၢလီၤသး, အဝဲဒၣ်မ့ၢ်တၢ်လၢအဂ့ၤလီၤနီၤ, အဝဲဒၣ်တဂၤ, အဝဲဒၣ်မ့မ့ၢ်သုတၢ်ထံၣ်န့ၣ် ဒ်လဲၣ်ဒ်သ့ၣ်ညါအီၤနီၤ, သုတၢ်ထံၣ်ဒံးဘၣ်သ့ၣ်သ့ၣ်န့ၣ် သုက အဲၣ်ဒိးပၢလီၤသုသး, ဘၣ်ဆၣ်သနာ်က့နီၤ မ့မ့ၢ်သုတၢ်ထံၣ်န့ၣ် ဒ်သုကဃုထၢဝဲလဲၣ်မ့ၢ်နီၤ, ဒ်သိး အဝဲဒၣ်ပတဲလဲၣ်အူနသုတၢ်ပၢလီၤသးဒီးတၢ်သဘျ့မ့ၢ်နီၤ. ဘၣ်ဆၣ်မ့မ့ၢ်ယဲလၢယနီၢ်ကစၢ်တဂၤန့ၣ်နီၤ ယမုၢ်လၢအဝဲဒၣ်တၢ်လၢယဘၣ်သးဒိၣ်ကတၢၢ်န့ၣ်မ့ၢ်ဝဲဒၣ်တၢ်သဘျ့, ဘၣ်မနုၤအဃိတၢ်သဘျ့, တၢ်သဘျ့န့ၣ်မ့ၢ်တၢ်လၢအရ့ဒိၣ်လီၤ. ပကတဲလဲၣ်လၢ, ပကတဲလဲၣ်အဒိ ပဝဲကညီဖိသ့ၣ်တဖၣ် ပမ့ၢ်အိၣ်ဒီးထံကီၢ်ဒီးတၢ်သဘျ့ဒီးတၢ်မုာ်တၢ်ခုၣ်န့ၣ်နီၤ ပကတဲလဲၣ်လၢပှၤလၢ ကဆီၣ်တံၢ်မၤနၢၤပှၤတအိၣ်ဘၣ်, ကဆီၣ်သနံးပှၤတအိၣ်ဘၣ်, ပကအိၣ်ဒီးတၢ်သဘျ့တၢ်ခွဲးတၢ်ယာ်လီၤ. ပကအိၣ်ဒီးနီၢ်ကစၢ်တၢ်ပၢလီၤသးလီၤ, ပှၤဟဲပၢပှၤတသ့ဘၣ် ပှၤမၤတသ့ဘၣ်, ဝဲန့ၣ်မ့ၢ်ဝဲဒၣ်တၢ်လၢအဂ့ၤလၢယဘၣ်သးမ့ၢ်နီၤ, ပတဲလၢတၢ်လၢအဆိကတၢၢ်လၢတၢ်လၢယဘၣ်သးဒိၣ်ကတၢၢ်န့ၣ်နီၤ, ယအဲၣ်ဒိးလၢပဝဲကညီဖိသ့ၣ်တဖၣ်မၤဆိကတၢၢ်န့ၣ် တၢ်သဘျ့မ့ၢ်နီၤ, ဘၣ်မနုၤအဃိလဲၣ်လၢ ပမ့ၢ်အိၣ်ဒီးပတၢ်သဘျ့န့ၣ်နီၤ, အဝဲဒၣ်ခါ မ့ၢ်တုၤလၢပတၢ်သဘျ့အိၣ်န့ၣ်နီၤ, အဝဲဒၣ်ပတဲလဲၣ် ပပၢလီၤသးနီၤ, ပပၢလီၤပနီၢ်ကစၢ်သးသ့, ပကပၢပှၤဂၤသ့, ပကထိၣ်ပဖံးဘၣ်လၢပှၤဂၤသ့, ဒီးပကဒုး ပကထီၣ်ထီ ဒ်သိးပကထီၣ်ထီန့ၢ်ပှၤဂၤသ့စ့ၢ်ကီး, ဒ်သိးပကအိၣ်ဒီးပတၢ်ပၢဒီးပဝဲ ပကအိၣ်ဒီးပတၢ်ခွဲးတၢ်ယာ်ဒၣ်ဝဲ, ဘၣ်မနုၤအဃိလဲၣ်လၢ ပမ့ၢ်ထံၣ်ဘၣ်ဝဲဒၣ်လၢပယီၤန့ၣ် ပကတဲလဲၣ်လၢ ဒ်သိးမ့ၢ်အီၤလဲၤထံၣ်အီၤလၢ line န့ၣ်မ့ၢ်နီၤ, လဲၤထံၣ်အီၤလၢမ့ၢ်အီၤလဲၤလဲၤကတိၤဒီးယိၤန့ၣ် ခီဖျိဘၣ်မနုၤအဃိလဲၣ်လၢ အဝဲဒၣ်ပကတဲလဲၣ်လၢ အဝဲန့ၣ်လဲၤကတိၤဘၣ်တၢ်ဒီးယိၤသ့ၣ်တဖၣ်န့ၣ် ဒီးတၢ်ပှၤဒိၣ်ထီၣ်ထီသ့ၣ်တဖၣ်န့ၣ် ဘၣ်မနုၤအဃိလဲၣ် ခီဖျိလၢ အဝဲန့ၣ်ပကတဲလဲၣ်လၢ အဝဲဒၣ်န့ၣ် အဝဲဒၣ် ဒ်သိးအဝဲဒၣ် ပာ်ကဖၢလၢအသးသ့လၢအဝဲဒၣ်အိၣ်ဒီးထံအကီၢ် ဒီးအဝဲဒၣ် ထီၣ်ထီဒီးပှၤဂၤသ့စ့ၢ်ကီး, အဃိန့ၣ်ဒ်န့ၣ်အသိးလီၤ, ဒ်သိးပဝဲကညီခိၣ်နၢ်သ့ၣ်တဖၣ် ကထီၣ်ထီန့ၢ်ပှၤဂၤကသ့န့ၣ်နီၤ, ပှၤကညီဖိကဘၣ်အိၣ်ဒီးတၢ်သဘျ့ ဒီးအထံအကီၢ်, ဝဲန့ၣ်မးပှၤကညီဖိန့ၣ် ကထီၣ်ထီန့ၢ်ပှၤဂၤကသ့, ပှၤကညီဖိန့ၣ်ကဃ့တၢ်မၤစၢၤလၢပှၤဂၤအိၣ်သ့, ပှၤကညီဖိ ပတဲလၢပှၤကညီဖိက ပတဲလၢပှၤကညီဖိက ကထီၣ်ထီန့ၢ်ပှၤဂၤကသ့လီၤမ့ၢ်နီၤ. အဃိန့ၣ် ဒ်သိးပှၤကညီဖိထီၣ်ထီန့ၢ်ပှၤဂၤကသ့အဂီၢ်န့ၣ်နီၤ, ပှၤကညီဖိကဘၣ်အိၣ်ဒီးတၢ်မုာ်တၢ်ခုၣ်ဒီးတၢ်သဘျ့, ဝဲန့ၣ်မးပှၤကညီဖိကထီၣ်ထီန့ၢ်ပှၤလီၤ. အဃိန့ၣ်န့ၣ် ပှၤကညီဖိကဘၣ်အိၣ်ဝဲဒၣ်ဒီး ပှၤကညီဖိကဘၣ်အိၣ်ဝဲဒၣ်တၢ်မုာ်တၢ်ခုၣ်ဒီးတၢ်သဘျ့, ပတဲလဲၣ်တၢ်မုာ်တၢ်ခုၣ်, တၢ်သဘျ့ဒီးတၢ်မုာ်တၢ်ခုၣ်, ဘၣ်မနုၤအဃိ ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လီၤ. နမ့ၢ်အိၣ်ဒီးတၢ်သဘျ့ဒီးတၢ်မုာ်တၢ်ခုၣ်န့ၣ် ပကတဲလဲၣ်လၢ Wat? Hij was bij die school daar. Heb je hem niet genomen? Nee, hij is bang. Oh. Hij is heel dun. En zijn staart beweegt niet meer. Oh. Ga maar duwen daar. Ik ga douchen. ပှၤဂဲၤ, နဟဲက့ၤလၢ နဂဲၤဘျဲ Ja, maar het is al 6:30. Ok, ok, goed zo. Ga maar douchen, ja. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ဘၣ်မနုၤဃိလဲၣ်လၢပ အဝဲဒၣ် ဝဲန့ၣ်တဂၤ တၢ်လၢပကဲပှၤကညီန့ၣ်န့ၣ် ပတဲလဲၣ်လၢပတၢ်ထံၣ်လီၤဆီလိာ်သးလီၤ. အဃိန့ၣ်ဒီး ဒ်သိးပတၢ်ထံၣ်ကဒ်သိးအဂီၢ်န့ၣ်နီၤ ပတဲလဲၣ်လၢပကဘၣ်အိၣ်ဒီးတၢ်ဒိကနၣ်လီၤ ဒီးတၢ်နာ်န့ၢ်လိာ်သးလီၤ. ပတၢ်ဒိကနၣ်ဒီးတၢ်နာ်န့ၢ်လိာ်သးမ့ၢ်အိၣ်န့ၣ်နီၤ ပကတဲလဲၣ်လၢပ တၢ်ခဲလၢာ်န့ၣ် ပမၤတၢ် အဝဲဒၣ်ကဲထီၣ်သးသ့လီၤမ့ၢ်နီၤ, ပမၤသကိးတၢ်သ့လီၤမ့ၢ်နီၤ, ပအိၣ်ဃူအိၣ်ဖိးသ့လီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢကညီဖိအစုပူၤလၢကညီဖိအတၢ်ဒိကနၣ်လိာ်သးကိးဆံးအါလဲၣ်, ပှၤကညီဖိအတၢ်နာ်န့ၢ်လိာ်သးကိးဆံးအါလဲၣ်. ပမ့ၢ်ထံၣ်ဘၣ်ဆၢကတီၢ်မုၢ်ဆါတနံၤန့ၣ် ပကတဲလဲၣ်လၢ ပှၤကညီဖိတၢ်နာ်န့ၢ်လိာ်သးန့ၣ်ဆံးစၢ်လီၤ. ဒ်သိးပတဲလဲၣ်လၢတၢ်ပာ်ကဲလိာ်သးတအိၣ်ဘၣ်, ပကတဲလဲၣ်လၢ တၢ်နာ်န့ၢ်လိာ်သးစ့ၢ်ကီးဆံးစၢ်ဝဲနီၤ, ပကတဲ ဒ်သိးပတဲလဲၣ်လၢတၢ်ဘၣ်ဂံာ်ဂူာ်လၢ KTLA KNU သ့ၣ်အဘၢၣ်စၢၤ တၢ်အ့ၣ်လိာ်ဆိးက့သ့ၣ်တဖၣ်အိၣ်ထီၣ်န့ၣ်တက့ၢ်. အဃိန့ၣ် ပှၤကညီဖိတၢ်နာ်သ့ၣ်တဖၣ်န့ၣ် လီၤဆံးလီၤစၢ်ထီၣ်ဝဲဒၣ် ပှၤကညီဖိတၢ်သဘံၣ်သဘုၣ်အါ ခနိၣ်စံၣ်စိၤခနိၣ်သ့ၣ်တဖၣ်န့ၣ် အဝဲန့ၣ် အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအဝဲဒၣ်ကဲထီၣ်ဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်လၢအမၤယံာ်ထီၣ်ဝဲဒၣ်ပတၢ်ပၢၢ်ဆၢ ဒီးအမၤစၢၤလီၤဝဲဒၣ် ပပှၤကညီဖိအသးသဟီၣ် ဒီးပှၤလၢအဟ့ၣ်လိာ်သးထံကီၢ်ပှၤကလုာ်စ့ၢ်ကီးန့ၣ် မၤဆံးမၤစၢၤလီၤဝဲသ့ၣ်အသးသဟီၣ်လီၤ. အဃိန့ၣ်န့ၣ် ပကတဲလဲၣ်လၢ ပမ့ၢ်ဆိကမိၣ်ဝဲတၢ်လၢမၤထူရၤန့ၣ် ပကတဲလဲၣ်တၢ်လၢမၤထူရၤန့ၣ် တမ့ၢ်လၢအဝဲဒၣ်မၤထူရၤလၢ ပှၤအိၣ်မံအီၣ်မံအီၣ်လၢဟံၣ်ပူၤ ပှၤအီၣ်တၢ် ပကတဲလဲၣ်လၢ ပှၤအိၣ်စဘဲးစဘဲး ဒ်သိးယဲ ပကတဲတၢ်ဒိဒ်သိးယဲ ဒ်သိးပှၤအိၣ်စဘဲးစဘဲး ပှၤတဘၣ်လိၣ်ဒုးတၢ်ဘၣ် ပှၤတမၤတၢ်နီတမံၤမံၤဘၣ် အဝဲန့ၣ် ပကတဲလဲၣ်လၢ ဝဲန့ၣ်တၢ်ဝဲန့ၣ်သ့ၣ်တဖၣ်န့ၣ် ကိးဝဲဒၣ် ကိးဝဲအသးလၢ ပတဲလဲၣ်လၢ မၤထူရၤ တၢ်လၢမၤထူရၤန့ၣ်တမ့ၢ်ဒ်န့ၣ်ဘၣ်. တၢ်လၢမၤထူရၤန့ၣ် ပကတဲလဲၣ်လၢ ပှၤလၢအဟ့ၣ်လီၤသးလၢသုဂီၢ် ပကတဲလဲၣ်လၢ ယကစၢ်သုဒီးကျဲခံဘိ ပကတဲလဲၣ်လၢ ပကတဲလဲၣ်လၢ တဲလၢမၤထူရၤဒီး social media သုမ့ၢ်ဃုထၢဝဲဒၣ် social media န့ၣ် ပကတဲလဲၣ်လၢ သုတၢ်ပၢၢ်ဆၢန့ၣ်ကယံာ်ထီၣ်လီၤ. ပကတဲလဲၣ် သုမ့ၢ်လူၤဝဲဒၣ် social media န့ၣ် ပကတဲလဲၣ်လၢ social media အပူၤ ပကတဲလဲၣ်လၢ တၢ်ဃူတၢ်ဖိးမ့ၢ်တအိၣ်ဘၣ် တၢ်မၤသကိးတၢ်မ့ၢ်တအိၣ်ဘၣ်န့ၣ် နကထီၣ် social media ထဲတလဲဘၣ်ဆၣ်သနာ်က့ နကစံးကတိၤတၢ်ဖဲလဲၣ်ဘၣ်ဆၣ်သနာ်က့န့ၣ် နတၢ်ပၢၢ်ဆၢန့ၣ်ကယံာ်ဒ်န့ၣ်လီၤ. အဝဲဒၣ်နထံနကီၢ်နတၢ်သဘျ့န့ၣ်တသ့ဘၣ်. ဘၣ်ဆၣ်သနာ်က့ နမ့ၢ်ဃုထၢဝဲဒၣ်လၢမၤထူရၤန့ၣ် ပကတဲလဲၣ်လၢ ပမ့ၢ်မၤထူရၤ တၢ်လၢမၤထူရၤန့ၣ် တမ့ၢ်ဝဲဒၣ်ပှၤလၢ အီၣ်မံအီၣ်မံလၢဟံၣ်ပူၤဒီးပှၤလၢ တမၤတၢ်နီတမံၤဘၣ် ပှၤလၢကုၢ်သ့ၣ် ပှၤလၢကဲဒိၣ်သ့ၣ် ပှၤလၢ အဝဲဒၣ်တမၤ အဝဲဒၣ်ပတဲလဲၣ်လၢတမ့ၢ် ပကတဲလဲၣ်တမ့ၢ်ပှၤဒ်န့ၣ်ဘၣ်ယဲန့ၣ်မ့ၢ်နီၤ. ပတဲလဲၣ်တၢ်လၢမၤထူရၤန့ၣ် ပကတဲလဲၣ်မၤထူရၤန့ၣ် ပကတဲလဲၣ်တၢ်လၢမၤထူရၤန့ၣ် ကဲဝဲဒၣ် ပှၤတဂၤလၢအဟ့ၣ်လီၤသးလၢနဂီၢ် ပှၤလၢအတူၢ်သံအသး ဒ်သိးအဝဲဒၣ်နကအိၣ်ဘၣ်နထံနကီၢ် နကအိၣ်ဘၣ်တၢ်မုာ်တၢ်ခုၣ်လီၤ. အဃိန့ၣ် တၢ်လၢမၤထူရၤသးသဟီၣ် လီၤဆံးလီၤစှၤဒီး အဝဲဒၣ် အတၢ်မုၢ်လၢ်လၢာ်ကွံာ်န့ၣ် တမ့ၢ်ဝဲဒၣ်လၢ အဝဲသ့ၣ်မၤနၢၤပယီၤတနံၤနံၤတမ့ၢ်ဘၣ်နီၤ. ခီဖျိပဝဲပထးခိၣ်အဃိ ဘၣ်မနုၤအဃိလဲၣ် ပထးခိၣ်န့ၣ်နီၤ ပကတဲလဲၣ်လၢ ပကတဲလဲၣ်လၢပထးခိၣ်အဃိ အဃိန့ၣ်န့ၣ် ပထးခိၣ် ပကတဲလဲၣ် ပထးခိၣ်န့ၣ်တမ့ၢ်ပထးခိၣ်လၢ ပကတဲလဲၣ် ပမၤဆူၣ်ထီၣ်အဝဲသ့ၣ်အသူၣ်အသးတမ့ၢ်ဘၣ်. ပထးခိၣ်လၢအမၤဆံးလံအဝဲသ့ၣ်အသူၣ်အသး ဒီးပထးခိၣ်လၢအမၤပတုာ်ဝံၤအဝဲသ့ၣ်အတၢ် ပတဲလဲၣ် အဝဲသ့ၣ်အသးသဟီၣ်လၢကဒုးတၢ်အဂီၢ် အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအဝဲဒၣ်မၤဘၣ်ဒိဆါဝဲသ့ၣ်ဒိၣ်မးလီၤ. အဃိန့ၣ် ဘၣ်မနုၤအဃိလဲၣ် နမ့ၢ်ပှၤကညီ နလဲၤဒုးတၢ်လၢနပှၤကလုာ်အဂီၢ် ဘၣ်မနုၤအဃိလဲၣ် လၢနပှၤကလုာ်တ support နၤဘၣ် တဂ့ၤဘၣ်နၤဘၣ် တထံၣ်နၤလၢအဂ့ၤနီတဘျီဘၣ်. ဘၣ်မနုၤအဃိလဲၣ် ဘၣ်ထံၣ်နၤလၢတၢ်အၢတၢ်သီပိာ်မးအၢ အဃိန့ၣ်န့ၣ် အဝဲသ့ၣ်သးသဟီၣ်သ့ၣ်တဖၣ်န့ၣ် ကစံးဆၢလီၤဝဲဒၣ်လၢပတၢ်ထံၣ်အဝဲသ့ၣ်လၢအကမူၤကမၣ်သ့ၣ်တဖၣ် ဒီးပတၢ်အဲၣ်အဝဲသ့ၣ်တဖၣ်စံးဆၢဒိၣ်မးလၢ ဒီးပတၢ်မၤသကိးသ့ၣ်တဖၣ် ပတၢ်မၤသကိးတၢ်ဒီး အဝဲသ့ၣ်တဖၣ်စံးဆၢဝဲအဃိ ပအဲၣ်ဝဲဒၣ်တၢ် social media အါန့ၢ်ဒံး ပအဲၣ်ဝဲဒၣ်အဝဲသ့ၣ်အဃိန့ၣ် အဝဲသ့ၣ်တဖၣ်န့ၣ် ပကတဲလၢပအဲၣ်ဝဲဒၣ်တၢ်စံးတၢ်ကတိၤနီၤ ပကတဲလၢ social media န့ၣ် social media န့ၣ် ပကတဲလဲၣ်လၢပကကတိၤအတၢ်ဟ့ၣ်ဂံၢ်ဘါမ့ၢ်ဂ့ၤ ပကစၢဖီလီၤပှၤကလုာ် မၤထီၣ်ထီပှၤကလုာ်န့ၣ် အတအိၣ်ဘၣ်န့ၣ်တက့ၢ်. ဘၣ်ဆၣ်တၢ်လၢအဝဲဒၣ်အိၣ်ဖျါလၢပဝဲပှၤကလုာ်အမဲာ်ညါန့ၣ် မ့ၢ်ဝဲဒၣ်တၢ်အ့ၣ်လိာ်ဆိးက့ တၢ်သဘံၣ်သဘုၣ် တၢ်ထီဒါ တၢ်ကတိၤတရီတပါ တၢ်မၤဆူးမၤဆါသ့ၣ်တဖၣ်လီၤ. တၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်လၢ တၢ်ခဲလၢာ်ခဲဆ့သ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်လၢအမၤယံာ်ထီၣ်ဝဲဒၣ်ပတၢ်ပၢၢ်ဆၢ အထံပှၤထံကီၢ်တၢ်သဘျ့ဘၣ်နီၤ. အဃိန့ၣ်န့ၣ် ဒ်သိးပကအိၣ်ဘၣ်ဒီးက့ၤဒီးထံကီၢ်ဒီးတၢ်သဘျ့ဒီးတၢ်မုာ်တၢ်ခုၣ်န့ၣ်နီၤ ပကဘၣ် ပကတဲလဲၣ်လၢပကဘၣ် နသုတၢ်ဃုထၢန့ၣ်နီၤ နသုမ့ၢ်ဃုထၢလၢ ပှၤလၢအဟ့ၣ်လီၤသးလၢသုဂီၢ်ဒီး သုကမ့ၢ်မၤသကိးတၢ်အဝဲသ့ၣ် သုမ့ၢ် support အဝဲသ့ၣ် ပကတဲလဲၣ်လၢသုမၤလၤကပီၤအဝဲသ့ၣ် သုဟ့ၣ်ဂံၢ်ဘါအဝဲသ့ၣ် သုမၤ okay အဝဲန့ၣ်ကမ့ၢ်ဝဲဒၣ်တၢ်လၢအဂ့ၤလၢသု ပကတဲလဲၣ်လၢ ပကတဲလဲၣ်လၢ ပကတဲဘၣ်ဘၣ်သ့ၣ်သ့ၣ်တၢ်လၢဟဲလၢကလံၤကျါ ဟဲလၢ social media သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်မ့ၢ်တၢ်တီခဲလၢာ်ဘၣ်. ဒ်သိးပတဲလဲၣ်လၢ AI သ့ၣ်တက့ၢ်. အဃိန့ၣ် တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်မ့ၢ်တၢ်တီခဲလၢာ်တက့ၢ်. အဃိန့ၣ် ဒ်သိးနသုအဲၣ်ဒိး ဘၣ်ဆၣ်ပမ့ၢ်နာ်ဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်န့ၣ် ပကတဲလဲၣ်လၢပဂီၢ်န့ၣ် အဝဲဒၣ်တဘၣ်နီတမံၤဘၣ်ဆၣ် ပှၤလၢအဟ့ၣ်လီၤသးလၢသုဂီၢ်န့ၣ် ကကဲထီၣ်ဝဲဒၣ်တၢ်လၢ သးဘၣ်ဒိလၢအဝဲသ့ၣ်အဂီၢ်ဒိၣ်မး. ဘၣ်မနုၤအဃိလဲၣ် အဝဲသ့ၣ်မ့ၢ်မၤထူရၤ အဝဲဟ့ၣ်လီၤသးလၢသုဂီၢ် အသးသမူလၢသုဂီၢ်လီၤ. သုမ့ၢ်တနာ်ဝဲသ့ၣ်ဘၣ်န့ၣ် သုမ့ၢ်တနာ်ဝဲသ့ၣ်ဘၣ်ဒီး နသုမ့ၢ်နာ်ဝဲဒၣ်ပှၤတၢ်ကတိၤလၢ social media အါန့ၢ်ဒၣ်ဝဲသ့ၣ်န့ၣ် ပတဲလဲၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ် ကကဲထီၣ်ဝဲဒၣ်တၢ်လၢ အဝဲဒၣ်တၢ်ပူၤဆှၢန့ၣ် ကလဲၤဆူညါတနံၤလီၤ. အဃိန့ၣ် ဒ်သိးတၢ်ပူၤဆှၢကလဲၤဆူညါကနံၣ်ကသ့အဂီၢ်န့ၣ် ပကဘၣ်နာ်န့ၢ်အဝဲသ့ၣ်, ပကတဲလဲၣ် ပမ့ၢ်နာ်အဝဲသ့ၣ် ပမ့ၢ်ဒိကနၣ်အဝဲသ့ၣ်မး အဃိန့ၣ်မး ပကမၤန့ၢ်က့ၤထံကီၢ်လီၤ. တၢ်လၢအကမၣ်သ့ၣ်တဖၣ်န့ၣ် ပကတဲလဲၣ်လၢ တၢ်လၢတဲန့ၣ် ပကတဲလဲၣ်လၢ သုကွၢ်လၢ social media သုကွၢ်သ့ ဘၣ်ဆၣ်သနာ်က့ သုမ့ၢ် သုကွၢ်ဒီးတမ့ၢ်လၢသုကွၢ်ဒီးဝံၤဒီးဝံၤ သုကဲပှၤဂၤဒ်န့ၣ်ဒ်န့ၣ်တမ့ၢ်ဘၣ်. သုဘၣ်ကွၢ်ဒီးပဲာ်ထံနီၤဖးအီၤ တၢ်လၢ ပကြၢး support ဧါ တၢ်လၢပကြၢးဟ့ၣ်ဂံၢ်ဘါန့ၣ် သုဒိကနၣ် ကဲ ပတဲလဲၣ် ဒီး ပကတဲလဲၣ်လၢနသု ပကတဲလဲၣ်နသု သုကဘၣ် တဲလဲၣ် အဃိန့ၣ် ပတဲလဲၣ်လၢ တၢ်လၢမၤထူရၤန့ၣ် အဝဲဟ့ၣ်လီၤသးလၢသုဂီၢ်လီၤ. အဃိန့ၣ် သုကဘၣ် ပကတဲလဲၣ်လၢ ပကတဲလဲၣ် တၢ်လၢယအဲၣ်ဒိးတဲသုန့ၣ် ပကတဲလဲၣ်လၢ ယအဲၣ်ဒိးလၢသု တၢ်လၢကလံၤကျါန့ၣ် ကမ့ၢ်ဝဲဒၣ်တၢ်လၢအဘၣ်တနီၤ အတဘၣ်တနီၤဘၣ်လီၤ. အဃိန့ၣ် သုကဘၣ်ဃုလံလၢ်သုနကစၢ်လီၤ. မ့တမ့ၢ်ဘၣ် တတုတုန့ၣ် အဝဲဒၣ်သုကဘၣ်က့ၤ သုကဘၣ်က့ၤ သုကဘၣ်က့ၤဃုလံလၢ်တၢ်လၢသုနီၢ်ကစၢ်လီၤ. ပတဲသုကဘၣ်က့ၤ သုကဘၣ်က့ၤဃုသ့ၣ်ညါတၢ်ဂ့ၢ်တၢ်ကျိၤမ့ၢ်ဂ့ၤ တၢ်တမံၤတမံၤဂ့ၤသ့ၣ်တဖၣ်န့ၣ် သုကသ့ၣ်ညါဘၣ်တၢ်စုသ့ၣ်တဖၣ်လီၤ. တုတုန့ၣ်သုကဘၣ်က့ၤ ခံခံန့ၣ် ပကတဲလဲၣ်လၢသုကဘၣ် တၢ်လၢအရ့ဒိၣ်လၢယတၢ်ထံၣ်အဖီခိၣ်န့ၣ် ပကတဲလဲၣ်လၢသုကဘၣ်က့ၤလၢသုနီၢ်ကစၢ်. ဘၣ်မနုၤအဃိ သုမ့ၢ်က့ၤလၢသုနီၢ်ကစၢ်န့ၣ် သုကပလုာ်ဘၣ်ဝဲဒၣ်တၢ်သ့ၣ်တဖၣ်ခဲလၢာ်ခဲဆ့လီၤ. တၢ်မ့ၢ်အတီအတမ့ၢ်တတီသ့ၣ်တဖၣ်န့ၣ်မ့ၢ်နီၤ သုကသ့ၣ်ညါဘၣ်လီၤ. ဘၣ်ဆၣ်သုမ့ၢ် အဝဲဒၣ်သးဆံၣ်ဆၢလၢ social media အါန့ၢ်ဒံး တၢ်မ့ၢ်တၢ်တီသ့ၣ်တဖၣ်န့ၣ်န့ၣ် ပကတဲလဲၣ်လၢသုက ပကတဲလဲၣ်လၢသုက ပကတဲလဲၣ်လၢ လၢသုသးအပူၤန့ၣ် ကအိၣ်ပှဲၤဝဲဒၣ်ထဲတၢ်သူၣ်လီၤဘှံးသးလီၤဘှံး, တၢ်သူၣ်ဆံးသးဆံး, တၢ်သူၣ်အုးသးအုးသ့ၣ်တဖၣ်လီၤလၢ ဒီးသုတၢ်မနုၤလၢအကီၢ်ဆိသ့ၣ်တဖၣ်န့ၣ် ကဆံးကစၢ်လီၤ. ဘၣ်ဆၣ်သုမ့ၢ်က့ၤဝဲဒၣ်လၢသုနီၢ်ကစၢ်န့ၣ် သုကသ့ၣ်ညါဝဲဒၣ်တၢ်ဆၢသ့ၣ်တဖၣ်လၢ ဘၣ်သ့ၣ်သ့ၣ်န့ၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ် အတလၢအတမ့ၢ်ဒ်သိး အဝဲဒၣ်ပကတဲလဲၣ်လၢ အဃိန့ၣ် သုကဘၣ်က့ၤဃုလံလၢ်လၢသုနီၢ်ကစၢ် သုကဘၣ်မၤသုနီၢ်ကစၢ် သုကသ့ၣ်ညါဝဲဒၣ်တၢ်ဆၢသ့ၣ်တဖၣ်လၢ အဃိသံမ့ၢ်ဂ့ၤ မူမ့ၢ်ဂ့ၤန့ၣ် လၢပထံကီၢ်ပှၤကလုာ်အဂီၢ်န့ၣ် ပကဘၣ်မၤဂ့ၤကတၢၢ်လီၤ ပကဘၣ်မၤလီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢ ပကဘၣ်မၤလီၤ ပမၤလၢတၢ်မ့ၢ်တၢ်တီန့ၣ် ပတဘၣ်ပျံၤတၢ်သံနီတဘျီဘၣ် အဃိယတဲသု အဃိန့ၣ်န့ၣ် အဝဲဒၣ်ယသကိးတဂၤ အဝဲဒၣ်တဲယၤနီၤ အဝဲဒၣ်ပတဲလဲၣ်လၢယသကိးတဂၤ အဝဲဒၣ်က့ၤဘၣ်လၢ အဝဲဒၣ်အဝဲသ့ၣ်က့ၤဘၣ်လၢလီၤမးနီၤ အဝဲဒၣ်အဝဲသ့ၣ်တဲယၤမးနီၤလၢ ပတဲလဲၣ်လၢ အဝဲသ့ၣ်က့ၤလၢန့ၣ်န့ၣ်နီၤ နသုတထံၣ်ဘၣ်နီၤ ပှၤ ပခိၣ်နၢ်ပသုးမုၢ်သံၣ်ဘိသ့ၣ်တဖၣ်န့ၣ်မးနီၤ တနီၤန့ၣ်နီၤ အဝဲတၢ်အဲၣ်ဘၣ် အဝဲသ့ၣ်န့ၣ်မး ဘၣ်ဟ့ၣ်အီၤလီၤသးဘီ လၢလၢဆ့ဆ့နီၤ အဝဲဒၣ်တနီၤန့ၣ် ဘၣ်ကိးမံကိးဂဲၤ တနီၤအီၣ်မ့ၤဒီးမ့ၤဝါခိၣ်သ့ၣ် မ့ၤကလိာ်သ့ၣ်လီၤ တအီၣ်မ့ၤဘၣ်တၢ်အီဒ်သိးပှၤကအီၣ်ဝဲ ကအီၣ်ဘၣ်ဝဲတၢ်ဖံးတၢ်ညၣ်ဝံၤဝံၤဘဲဒ်သိးပအီၣ်န့ၣ်တမ့ၢ်ဘၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ်နီၤ ဘၣ်ဟ့ၣ်လီၤအသးနီၤ ဘၣ်တူၢ်ဆါခီၣ်ဆါအသး ဘၣ်ကိးမံကိးဂဲၤ လၢမုၢ်ခံမုၢ်နၤနီၤ ဒ်သိးပကိးဘၣ်ဒီးပထံကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ်နီၤ လၢပဂီၢ်န့ၣ် အဝဲသ့ၣ်ဟ့ၣ်လီၤအသးလီၤ. အဃိန့ၣ်ဒီး အဃိန့ၣ် တၢ်လၢအရ့ဒိၣ်ကတၢၢ်ယအဲၣ်ဒိးတဲနသုအီၤန့ၣ်နီၤ ပတဲလဲၣ်လၢ သုကဘၣ်ဟ့ၣ်ဂံၢ်ဟ့ၣ်ဘါ သုခိၣ်သုနၢ်သုမုၢ်သံၣ်ဘိသ့ၣ်တဖၣ်မးနီၤ ပတဲလဲၣ်လၢ တၢ်လၢအဘၣ်မ့ၢ်ဂ့ၤ အကမၣ်မ့ၢ်ဂ့ၤ တမ့ၢ်ဖဲလၢပအိၣ်ဒီးပထံကီၢ်ပတၢ်သဘျ့န့ၣ်နီၤ ပက ကမ့ၢ်ဝဲဒၣ်တၢ်သးခုလၢပဂီၢ်န့ၣ်လီၤ. အဃိန့ၣ်ဒီး တၢ်နာ်န့ၢ်လီၤသးမ့ၢ်ဝဲဒၣ်တၢ်လၢအရ့ဒိၣ်လီၤမးနီၤ. ပတဲလဲၣ်လၢ ပမ့ၢ်ထံၣ်ဘၣ်ဝဲဒၣ်စးထီၣ်ဖဲလၢ စီၤဘးအူကၠံ ကီၢ်ခိၣ်စီၤဘးအူကၠံသံဝံၤအလီၢ်နံၤခံန့ၣ်နီၤ ပတဲလဲၣ်လၢ ပှၤကညီဖိသ့ၣ်တဖၣ်တၢ်လိၣ်မုာ်လိာ်ဖးအိၣ်ထီၣ် ဒီးပှၤကညီဖိသ့ၣ်တဖၣ်ဘၣ်စၢၤမူအဖျိးနီၤ ဒီးတၢ်နာ်န့ၢ်လီၤသးန့ၣ် လီၤမုၢ်လီၤမၢ်ဝဲဒၣ်နီၤ. အဃိန့ၣ်န့ၣ်နီၤ ဒ်သိးပတၢ်နာ်န့ၢ်လီၤသးကအိၣ်ဖျါထီၣ်အဂီၢ် ဒီးပတၢ်နာ်န့ၢ်လီၤသး ဒီးပတၢ်ဃူတၢ်ဖိးကအိၣ်ထီၣ်က့ၤအဂီၢ်ဒီး ဒ်သိးပကမၤန့ၢ်က့ၤ ပထံပကီၢ်ဒီးတၢ်မုာ်တၢ်ခုၣ် တၢ်ခုၣ် ဒ်သိးပကမၤန့ၢ်က့ၤပထံပကီၢ်ဒီးပတၢ်သဘျ့န့ၣ်နီၤ အဝဲဒၣ်ပတဲလဲၣ်လၢတၢ်နာ်န့ၢ်လီၤသး ဒီးတၢ်ဃူတၢ်ဖိးမ့ၢ်တၢ်လၢအရ့ဒိၣ်လီၤနီၤ တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်န့ၣ်လီၤနီၤ. အဃိန့ၣ်တၢ်ဒိကနၣ်နီၤ အဃိန့ၣ်န့ၣ်နီၤ သုမ့ၢ် ပတဲလဲၣ်လၢတၢ်လၢယအဲၣ်ဒိးတဲသုန့ၣ်လီၤ လၢ social media အပူၤ တၢ်သ့ၣ်တဖၣ်န့ၣ် မ့ၢ်ကဲထီၣ်ဝဲဒၣ် တၢ်မ့ၢ်တၢ်တီမ့ၢ်တလၢပှဲၤလၢသုဂီၢ်ဘၣ်န့ၣ်နီၤ သုကဘၣ်က့ၤသုနီၢ်ကစၢ် သုကဘၣ်က့ၤဃုဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်လၢသုနီၢ်ကစၢ်လီၤ. ဒီးသုကသ့ၣ်ညါဝဲဒၣ်တၢ်စုသ့ၣ်တဖၣ်လီၤ. ဘၣ်ဆၣ်သုမ့ၢ်ကွၢ်ဝဲဒၣ် social media အါဒီး အါန့ၣ်နီၤ ပကတဲလဲၣ်လၢဘၣ်သ့ၣ်သ့ၣ်န့ၣ် တၢ်ခဲလၢာ်ခဲဆ့န့ၣ် တမ့ၢ်ဝဲတၢ်မ့ၢ်တၢ်တီဘၣ်. ဒီးလၢတၢ်တမ့ၢ်တၢ်တီဘၣ်အဖီခိၣ်န့ၣ်နီၤ ပကတဲလဲၣ်လၢကကဲထီၣ်ဝဲတၢ်လၢမုၢ်လၢ်ဖး ဒီးပတၢ်ပၢၢ်ဆၢန့ၣ်ကယံာ်ထီၣ်ဝဲဒၣ်ဒီး ဒ်သိးပတၢ်သဘျ့ဒီးတၢ်မ့ၢ်တၢ်တီလၢပမုၢ်လၢ်ကွၢ်စိအီၤန့ၣ်နီၤ ပလဲၤတုၤနီတခီဘၣ်နီၤ ပတုၤတၢ်မၤနၢၤဖီတၢၣ်နီတဘျီဘၣ်. ဒ်သိးပကတုၤဝဲဒၣ်လၢတၢ်မ့ၢ် လၢတၢ်မၤနၢၤဖီတၢၣ် ဒီးပကတုၤဝဲဒၣ်လၢတၢ်သဘျ့န့ၣ်နီၤ အဝဲဒၣ်ပတဲလဲၣ်လၢပကဘၣ်အိၣ်တၢ်ဃူတၢ်ဖိး ဒီးတၢ်မၤသကိးတၢ် အဝဲန့ၣ်မးပကမၤန့ၢ်က့ၤထံကီၢ်န့ၣ်လီၤနီၤ. အဃိန့ၣ်န့ၣ် ပကတဲလဲၣ်လၢတၢ်လၢယအဲၣ်ဒိးတဲန့ၢ်သုန့ၣ်နီၤ က့ၤဖးက့ၤတၢ်စံၣ်စိၤတဲစိၤသ့ၣ်တဖၣ်မ့ၢ်နီၤ ဘၣ်မနုၤဃိလဲၣ်လၢ ဆၢကတီၢ်မုၢ်မဆါတနံၤအံၤန့ၣ်နီၤ ပအဲၣ်ဝဲဒၣ်တၢ်သဘံၣ်သဘုၣ်အါန့ၢ်ဒံး တၢ်မုာ်တၢ်ခုၣ်ဒီးတၢ်သဘျ့အဃိန့ၣ်နီၤ အဝဲဒၣ် တၢ်ပၢၢ်ဆၢန့ၣ်ယံာ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ဒ်သိးပကအိၣ်ဘၣ်က့ၤဒီးပထံပကီၢ်တၢ်သဘျ့ဒီးတၢ်မုာ်တၢ်ခုၣ်န့ၣ်နီၤ ပကတဲလဲၣ်လၢပကဘၣ်ဃုလံလၢ်ဝဲဒၣ်ပတၢ်စံၣ်စိၤတဲစိၤသ့ၣ်တဖၣ် ဒီးပကဘၣ်ပာ်ဖျါထီၣ်လၢပဖိပလံၤသ့ၣ်တဖၣ်အမဲာ်ညါ ဒီးပကတဲလဲၣ်လၢပကဘၣ်အိၣ်ဃူအိၣ်ဖိးမ့ၢ်နီၤ ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကမၤန့ၢ်က့ၤထံကီၢ်န့ၣ်လီၤ. ဘၣ်မနုၤဃိလဲၣ်လၢ ပယီၤသ့ၣ်တဖၣ်န့ၣ် အဝဲသ့ၣ်အသးသဟီၣ်ဆူၣ် အသးသဟီၣ်ဒိၣ် ဒီးအဝဲသ့ၣ် အဝဲဒၣ်ပတဲလဲၣ်လၢအဝဲဒၣ် ပတဲလဲၣ်လၢပဖီခိၣ်န့ၣ် အဝဲဒၣ်ဒိၣ်စိဒိၣ်ကမီၤသ့ၣ်တဖၣ်န့ၣ်မ့ၢ်နီၤ အဃိန့ၣ်န့ၣ် ဒ်သိးပက ကတုၤဖံးဘၣ်ဒ်သိးအဝဲသ့ၣ်ကသ့အဂီၢ်န့ၣ်နီၤ ပကဘၣ်အိၣ်ဃူအိၣ်ဖိး ဘၣ်မနုၤဃိလဲၣ်လၢပယီၤသ့ၣ်တဖၣ် အသဟီၣ်ဆူၣ် ပတဲလဲၣ်လၢအဝဲသ့ၣ် ပတဲလဲၣ်လၢပယီၤသ့ၣ်တဖၣ်န့ၣ် ဘၣ်မနုၤဃိလဲၣ်လၢပယီၤသ့ၣ်တဖၣ်န့ၣ် ပတဲလဲၣ်လၢအဝဲသ့ၣ်တဖၣ်န့ၣ် အသဟီၣ်ဆူၣ်နီၤ ပတဲလၢအသဟီၣ်ဆူၣ်န့ၣ်တမ့ၢ်ဝဲဒၣ်လၢ အသဟီၣ်ဆူၣ်န့ၣ် ခီဖျိလၢ ပဝဲတၢ်ဒ်အံၤအဃိနီၤ လၢ social media တၢ်သ့ၣ်တဖၣ်အံၤအဃိ မၤဆူၣ်ထီၣ်ဝဲဒၣ်ပယီၤသ့ၣ်အသးသဟီၣ် ဒီးပယီၤသ့ၣ်တဖၣ်န့ၣ် အကမၤနၢၤပဝဲဒၣ်သ့ ဒီးအကမၤလီၤမၢ်ပဝဲပှၤကညီဖိ အဃိန့ၣ် ပကဘၣ် ပျဲန့ၢ်ပကျဲသ့ၣ်တဖၣ် တၢ်ဖံးတၢ်မၤသ့ၣ်တဖၣ်လၢပမၤသ့ၣ်တဖၣ် ပျဲန့ၢ်က့ၤလၢအသီလၢ ဒ်သိးအသု ပယီၤသုအဝဲဒၣ်မၤလီၤမၢ်ပှၤတနံၤတဂ့ၤအဂီၢ် ဒ်သိးပယီၤသုတမၤလီၤမုၢ်ပြံပြါပှၤတနံၤတဂ့ၤအဂီၢ်န့ၣ် ပကဘၣ်အိၣ်တၢ်ဃူတၢ်ဖိး ပကဘၣ်အိၣ်တၢ်ဖးဖှိၣ်မၤသကိး ဒ်သိးယအဲၣ်ဒိးတဲတၢ်ကတိၤ ဒ်သိးယအဲၣ်ဒိးတဲန့ၣ် ပတဲလဲၣ်လၢနကဲ KTLA KTLA နပၢတၢ်လၢနတၢ်ပၢတၢ်ပြးဒၣ်ဝဲ လဲၤလၢနကျိၣ်နကျဲဒၣ်ဝဲ နဒုးပယီၤ ယသးမံသးမုာ်လီၤ. KNU ပၢတၢ်လၢတဂၤတၢ်ပၢတၢ်ပြးဒၣ်ဝဲ ဒုးပယီၤ ယသးမံလီၤ. KNDO ခဲလၢာ်ခဲဆ့န့ၣ် တဂၤလၢတၢ်ပၢတၢ်ပြးဒၣ်ဝဲ တကြၢးလၢပကဘၣ် ဒိၣ်စိဒိၣ်ကမီၤလိာ်သးတမ့ၢ်ဘၣ်. တဂၤလၢတၢ်ပၢတၢ်ပြးန့ၣ် ပဒုးဒီးပမၤ အဝဲန့ၣ် မ့ၢ်ဝဲဒၣ်တၢ်လၢအဂ့ၤဒိၣ်လၢ ပကမၤနၢၤဝဲပဒုၣ်ဒါလီၤ. ဘၣ်ဆၣ် ပမ့ၢ်အိၣ်ဒီးတၢ်အ့ၣ်လိာ်ဆိးက့ တၢ်သဘံၣ်သဘုၣ် တၢ်ထီဒါလိာ်သး လၢတဂၤဒီးအဘုၣ်စူၤန့ၣ် ပတတုၤလၢတၢ်မၤနၢၤဖီတၢၣ်နီတဘျီဘၣ်, ဒီးပတမၤန့ၢ်က့ၤထံကီၢ်နီတဘျီ, ပတအိၣ်ဒီးတၢ်မုာ်တၢ်ခုၣ်နီတဘျီဘၣ်. ပကဘၣ်အိၣ်ပှဲၤဝဲဒၣ်ထဲတၢ်သူၣ်အိၣ်သးအိၣ် တၢ်သူၣ်တမုာ်သးတမုာ်ဘၣ်လီၤ. အဃိန့ၣ်န့ၣ် ပတဲလဲၣ်လၢ အဃိန့ၣ်န့ၣ် တၢ်လၢယအဲၣ်ဒိးတဲအဒိၣ်ကတၢၢ်န့ၣ် ယၤန့ၣ် ယ support ပှၤကိးဂၤဒဲးလီၤ. ယတအဲၣ်ဒိးဆံး အဝဲဒၣ်ပှၤနီတဂၤဘၣ်. တၢ်လၢယအဲၣ်အဒိၣ်ကတၢၢ်န့ၣ် ယအဲၣ်ဒိးဝဲဒၣ်လၢပဝဲကညီဖိသ့ၣ်တဖၣ်အိၣ်ဃူအိၣ်ဖိး, ဘၣ်မနုၤဃိလဲၣ်လၢ ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် အဝဲဒၣ်ပတဲလဲၣ် ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ကကဲထီၣ်ဝဲဒၣ်တၢ်လၢအမၤဒိၣ်ထီၣ်ဝဲဒၣ်ပယီၤအသးသဟီၣ်သ့ၣ်တဖၣ်, ဒီးက ပကတဲလဲၣ်လၢ အဝဲဒၣ်ပကတဲလဲၣ် ပယီၤသ့ၣ်တဖၣ်အသးသဟီၣ်မ့ၢ်ဒိၣ်ထီၣ်ထီထီၣ်န့ၣ် အကမၤလီၤမၢ်ဝဲဒၣ်ပဝဲပှၤကညီလီၤ. နထံၣ် အဝဲဒၣ်ယိၤန့ၣ် နထံၣ် အဝဲဒၣ်ပယီၤန့ၣ်ထံၣ် ပယီၤသ့ၣ်တဖၣ်န့ၣ် အဝဲဒၣ်ပတဲလဲၣ်လၢအကျိၤအကျဲသ့ၣ်တဖၣ်န့ၣ် လီၤစၢၤဝဲဒၣ်ဒိၣ်မးလီၤ. နထံၣ် အဃိန့ၣ် ဘၣ်ဟးဝဲတကုာ်လီၤတံၢ်ဘၣ်, အဝဲဒၣ်ပတဲလၢမ့ၢ်အီၤလဲၣ် နထံၣ် အဝဲဒၣ်ဘၣ်ဟးဝဲတကုာ်လီၤတံၢ်အီၤ. အဃိန့ၣ်န့ၣ် အဝဲဒၣ်ပတဲလဲၣ်လၢ အဝဲဒၣ်န့ၣ် ပှၤဝဲ နထံၣ် ဒ်သိးပှၤကလီၤဃံၤလီၤပှီၢ်အဂီၢ်န့ၣ် ပှၤဃုဝဲဒၣ်ကျဲဘိဘိလီၤ. အဃိန့ၣ် ပှၤဝဲပှၤဃုကျဲဒီးပှၤဂၤသ့, ဘၣ်ဆၣ်ပဝဲသ့ၣ်န့ၣ် ပကဘၣ်ဃုကျဲလီၤန့ၣ်သ့ၣ်ညါလီၤ. တၢ်လၢပကဘၣ်ဃုကျဲတၢ်အဒိၣ်ကတၢၢ်န့ၣ် ပကဘၣ်အိၣ်ဃူအိၣ်ဖိး တၢ်ခဲလၢာ်န့ၣ် အဝဲဒၣ် ပကတဲလဲၣ်လၢ ပကတဲလဲၣ်လၢ အဝဲဒၣ်ပကတဲလဲၣ်လၢ နကဃုကျဲ ထဲထဲလဲၣ်ဘၣ်ဆၣ်နာ်က့ နတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပကတဲလဲၣ်လၢ နကမၤနၢၤတၢ်တသ့နီတဘျီဘၣ်. အဃိန့ၣ်န့ၣ် ဒ်သိးပဝဲလီၤ ကညီဖိသ့ၣ်တဖၣ် တၢ်လၢယအဲၣ်ဒိးတဲသုန့ၣ် ပကတဲလဲၣ်လၢ တၢ်လၢယအဲၣ်ဒိးတဲသုန့ၣ် ပကတဲလဲၣ်လၢ ပမ့ၢ်အိၣ်ဃူအိၣ်ဖိးန့ၣ် ပကမၤန့ၢ်က့ၤထံကီၢ် ဘၣ်မနုၤအဃိလဲၣ် ပယီၤမ့ၢ်ဘၣ်လဲၤ ပယီၤခိၣ်မ့ၢ်ဘၣ်လဲၤ ဒီးကိးဆူအဂၤထဲထဲလဲၣ်ဘၣ်ဆၣ်နာ်က့န့ၣ် အဝဲသ့ၣ်တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပတဲလဲၣ်လၢအဝဲသ့ၣ် အဝဲသ့ၣ်မ့ၢ်စံးမ့ၢ်စးတၢ်ဂံၢ်ဆူၣ်ဘါဆူၣ်မ့ၢ်တအိၣ် မ့ၢ်အိၣ်တူၢ်ထီၣ်ထီထဲလဲၣ်ဘၣ်ဆၣ်နာ်က့န့ၣ် ပှၤကညီဖိမ့ၢ်အိၣ်ဒီးတၢ်ဃူတၢ်ဖိးတၢ်ပာ်ဖှိၣ်မၤသကိးတၢ်န့ၣ် ပကမၤနၢၤဝဲဒၣ်ပယီၤသ့ဝဲဒၣ်န့ၣ်လီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လီၤ. တုၤန့ၣ် ပကတဲလဲၣ် ပဃ့တၢ်နီၤ တုၤဟ့ၣ်ပှၤတၢ်သဘျ့တၢ်မုာ်တၢ်ခုၣ် ပယီၤတဘၣ် ပှၤကညီတဘၣ် အဃိန့ၣ်န့ၣ် ဘၣ်ဆၣ်နီၤ ဘၣ်ဆၣ်ပယီၤန့ၣ် တတူၢ်လိာ်ဝဲဘၣ် တဲဒီးဝဲဘၣ် စးထီၣ်ဖဲန့ၣ်န့ၣ် ကီၢ်ခိၣ်စီၤဘးအူစ့န့ၣ် စးထီၣ်ဒုးတၢ်လီၤ. စးထီၣ်မၤတၢ်ပတုာ်လီၤ. အဃိန့ၣ်န့ၣ် ဒ်သိးပတၢ်ပတုာ်အိၣ်အသိးန့ၣ် အဝဲဒၣ်ပသုးမုၢ်သံၣ်ဘိအသိးန့ၣ် အဝဲဒၣ်ပတဲလဲၣ်လၢပကကျဲးစၢး မၤတၢ်တုၤလၢအနုၤ မၤနုၤပယီၤသုးမီၤစိရိၤ အဝဲန့ၣ်မ့ၢ်တၢ်လၢအရ့ဒိၣ် တၢ်လၢယအဲၣ်ဒိးတဲသုန့ၣ် သုကဘၣ်အိၣ်ဃူအိၣ်ဖိး တဘၣ်ဒုးဒွဲၣ်စံးအၢ ခိၣ်နၢ်သုးမုၢ်သံၣ်ဘိမၤထူရၤသ့ၣ်တဖၣ်လံ ဂုာ်ကျဲးစၢး support အဝဲသ့ၣ် ဆှၢအဝဲသ့ၣ် မၤအဝဲသ့ၣ် မၤသကိးတၢ် ဒီးတနံၤန့ၣ် တၢ်ဆှၢသ့ၣ်တဖၣ်န့ၣ် ပကမၤနုၤတၢ်လီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် ဒ်သိးပကမၤနုၤဝဲဒၣ်ပယီၤသ့ၣ်တဖၣ်န့ၣ် တၢ်လၢအရ့ဒိၣ်ကတၢၢ်လၢပကဘၣ်မၤန့ၣ် တၢ်ဃူတၢ်ဖိးလီၤ. ပမ့ၢ်အိၣ်ဃူအိၣ်ဖိးန့ၣ် လ့ၤတက့ၤပယီၤမၤအီၣ်ပှၤတနံၤဘၣ်. အဝဲန့ၣ်တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢ သုတၢ်ဃူတၢ်ဖိးအဖီခိၣ်လီၤ. ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ကတဲလဲၣ်လၢအကမၤဒိၣ်ဝဲဒၣ်ပယီၤအသးသီဃီလီၤ. ဒီးအကမၤဆူၣ်ထီၣ်ဝဲဒၣ်ပယီၤအတၢ်ဖံးတၢ်မၤသ့ၣ်တဖၣ်လီၤ. အဃိန့ၣ် ဒ်သိးပယီၤအတၢ်ဖံးတၢ်မၤသ့ၣ်တဖၣ်န့ၣ် ကစံးလီၤကစၢ်လီၤ ဒ်သိးတဒိၣ်ထီၣ် ဒိၣ်ထီၣ်ထီထီၣ်တတုၤတဂ့ၤအဂီၢ်န့ၣ် ပကဘၣ်ဂုာ်ကျဲးစၢးအိၣ်ဃူအိၣ်ဖိး ဝဲန့ၣ်မးပကမၤနုၤက့ၤပယီၤသုးမီၤစိရိၤလီၤ. အဃိန့ၣ်န့ၣ် တၢ်လၢယအဲၣ်ဒိးအဒိၣ်ကတၢၢ်န့ၣ် ယအဲၣ်ဒိးလၢပှၤကညီဖိအိၣ်ဃူအိၣ်ဖိးမးလၢ social media သ့ၣ်တဖၣ်မးနီၤ. ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤ. အဝဲဒၣ်ပကတဲလဲၣ်လၢ social media ပှ့ၤက့ၤပဝဲတၢ်မုာ်တၢ်ခုၣ်တၢ်သဘျ့တနံၤဘၣ်နီၤ. အဃိန့ၣ်န့ၣ် ပမ့ၢ်ကွၢ်ဝဲဒၣ် မ်ပသုကညီဖိကဒဲကဒဲသုပတဆီၣ်တံၢ်မၤနုၤလီၤပသးတဂ့ၤနီၤ. အဃိန့ၣ် ပယီၤဆီၣ်တံၢ်မၤနုၤပှၤနၤလံနီၤ. ပလဲပကညီဖိ အဝဲဒၣ်ပတဲလဲၣ်ဆီၣ်တံၢ်မၤနုၤလီၤသးပဝဲန့ၣ်ဘၣ်လံနီၤ. ဖဲတၢ်ဆၢကတီၢ်ဒီးတၢ်ခွဲးတၢ်ယာ်အိၣ်ဒံးဒီးပှၤန့ၣ်နီၤ ယိၤကျဲးစၢး မၤဒိၣ်ထီၣ်ထီထီၣ်က့ၤပဝဲပှၤကလုာ်သ့ၣ်တဖၣ် မၤဃူမၤဖိးက့ၤပဖိပလံၤသ့ၣ်တဖၣ် ဝဲန့ၣ်မ့ၢ်တၢ်ဃ့ဝံသးစူၤဘၣ်သုကိးဂၤဒဲးန့ၣ်လီၤ. အဃိန့ၣ်ဒီး အဝဲဒၣ်ယကတဲတၢ်ပှဲၤပှဲၤလီၤ. ဒီးအဝဲတဲလဲၣ်လၢ ယကတဲတၢ်ပှဲၤပှဲၤလီၤ. ဒီးအဝဲဒၣ်တၢ်လၢယတဲသ့ၣ်တဖၣ်န့ၣ်နီၤ ပကတဲလဲၣ်လၢ အဝဲဒၣ်ပကတဲလဲၣ်လၢ တၢ်လၢယတဲသ့ၣ်တဖၣ်န့ၣ် မ့ၢ်ဝဲဒၣ်ယတၢ်ထံၣ်သ့ၣ်တဖၣ်အဖီခိၣ်လီၤမးနီၤ. ဘၣ်ဆၣ်နာ်က့တကြၢးလၢ အဝဲဒၣ်ယတၢ်ထံၣ်သ့ၣ်တဖၣ် မၤဟးဂီၤသုတၢ်ထံၣ်တဂ့ၤမးနီၤ. အဝဲဒၣ်ယတၢ်ထံၣ်သ့ၣ်တဖၣ် ယအဲၣ်ဒိးတဲယဲၢ်ခီနုာ်လီၤမးနီၤ လၢသုဂီၢ်န့ၣ် အဝဲဒၣ်သုကထံၣ်ဒ်လဲၣ်ယတသ့ၣ်ညါဘၣ်. ဘၣ်ဆၣ်ယဲ အဝဲဒၣ်နသုတၢ်ထံၣ်မ့ၢ်တပလီၢ်ဒီးယၤဘၣ်န့ၣ်နီၤ တလိၣ်ဒိကနၣ်ယတၢ်ထံၣ်ဘၣ် ဒီးတလိၣ်သူဘၣ်. ဂုာ်ကျဲးစၢးသူနတၢ်ထံၣ် ဂုာ်ကျဲးစၢးထီၣ်လၢ live မးလၢနတၢ်ထံၣ် နတၢ်နမူနဒါတၢ်နဝဲနီၤ. အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢ အဝဲဒၣ်ယဃ့သးစူၤဘၣ်နသု ဘၣ်မနုၤအဃိလဲၣ်လၢယတၢ်ကတိၤအဖီခိၣ်န့ၣ် အကကမၣ်သ့ ဒီးအတဘၣ်သုသးဘၣ်သ့ ဝံသးစူၤယၤ ဒီးပကတဲလဲၣ်လၢ ပကတဲလဲၣ်လၢ အဝဲဒၣ်ပကတဲလဲၣ်လၢ နသု ပကတဲလဲၣ်လၢ ဘၣ်သ့ၣ်ကတဲဝဲဒၣ်ပှၤသ့ၣ်တဖၣ်လၢ ယကတဲဘၣ်ပှၤလၢ social media သ့ၣ်တဖၣ်နီၤ. ဘၣ်ဆၣ်တၢ်လၢယတဲန့ၣ်တမ့ၢ်ဝဲဒၣ်လၢယ သု ယတဲဆါဝဲဒၣ်သုတၢ်နီတမံၤ တဂၤလၢတၢ်ခွဲးတၢ်ယာ်န့ၣ် ပမၤသ့လီၤ. ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိး အဃိန့ၣ် တၢ်လၢယတဲလၢ social media မ့ၢ်ဘၣ်သုသးမ့ၢ်နမ့ၢ်ဝံသးစူၤပျဲတၢ်ကမၣ်ကိးဂၤဒဲး တၢ်လၢယတဲန့ၣ်တမ့ၢ်ယတဲလၢ ပတုာ်ဝဲဒၣ်နသု တၢ်သ့ၣ်တဖၣ်န့ၣ် အကျိၤအကျဲတမ့ၢ်ဘၣ်နီၤ. တၢ်လၢယတဲန့ၣ် ဒ်သိးအဝဲဒၣ်ပကတဲလဲၣ်လၢ ဒ်သိးပကဂုာ်ကျဲးစၢးလဲၤဝဲဒၣ်လၢ တၢ်မၤဃူမၤဖိးက့ၤပပှၤကလုာ် ဒီး support က့ၤပပှၤကလုာ် ပာ်ဖျါပပှၤကလုာ်အသ့ၣ်လီၤ ဒ်သိးပှၤကထံၣ်သ့ၣ်ညါဝဲဒၣ်ပှၤအါထီၣ်အါထီၣ်အါထီၣ်ဒီး ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်မၤနီၤ ဒ်သိးပှၤကထံၣ်သ့ၣ်ညါပှၤကညီဖိအါထီၣ် ဒီးပှၤကသ့ၣ်ညါပှၤအါထီၣ် ဒ်သိးပှၤသုတဆိကမိၣ်ပှၤလၢ နၤနကဲတရူး ဒ်သိးပှၤသုတဆိကမိၣ်နၤလၢကဲကိရံယါ ဒ်သိးပှၤသုတဆိကမိၣ်နၤလၢနကဲလၢယိၤပယီၤရံၤ ဒ်သိးပှၤကထံၣ်ဝဲဒၣ်လၢပဝဲန့ၣ် ပမ့ၢ်ပှၤကညီကသ့အဂီၢ်န့ၣ်နီၤ ပှၤကညီဖိခဲလၢာ်လၢဟီၣ်ခိၣ်ချၢကဘၣ်ရၤလီၤဝဲဒၣ် ကဘၣ်မၤထီၣ်ထီတၢ်ပှၤကလုာ် ကဘၣ် support တၢ်ပှၤကလုာ် ကဘၣ်မၤဒိၣ်ထီၣ်ထီတၢ်ပှၤကလုာ် ဝဲန့ၣ်မး ပကမၤန့ၢ်ကထံကီၢ်လီၤနီၤ. ဝဲန့ၣ်မး ဝဲန့ၣ်မးပှၤကသ့ၣ်ညါပှၤအါထီၣ် ပှၤကထံၣ်သ့ၣ်ညါပှၤလၢဟီၣ်ခိၣ်ချၢန့ၣ်လီၤနီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးန့ၣ်လီၤနီၤ. အဃိန့ၣ် အဝဲဒၣ်ပတဲလဲၣ်လၢယ တၢ်လၢယတဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢယထံၣ် ဒီးယပဲာ်ထံနီၤဖးဒီးယဟံးခီဟံးနီၤလီၤမးနီၤ. အဃိန့ၣ်ဒီး ယတဲဒီးလၢသုဟဲဃုထံၣ်တၢ်ကမူၤကမၣ်ဘၣ် ဒီးဟဲဃု တၢ်လၢယဟဲကတိၤန့ၣ်တမ့ၢ်ဝဲဒၣ်လၢယဟဲကတိၤဒ်သိးပနၣ်ရံၣ်ယၤ ပကကဲထီၣ်ဝဲဒၣ်တၢ်အံးဆီၣ်က့ တၢ်ထီဒုၣ်ထီဒါ တၢ်သဘံၣ်သဘုၣ်ဒီးတၢ်မုဆူၣ်မုဆါတမ့ၢ်ဘၣ်မး. ယဟဲကတိၤတနံၤဒ်သိးပဝဲ ပကဒိကနၣ်လီၤပသး ဒီးတၢ်လၢအဝဲမ့ၢ်ဘၣ်ဒီး ပကသူသကိး တၢ်လၢအမ့ၢ်ကမၣ်ဒီး ယတဲဒီးလၢသုစီၤမုၢ်စီၤဂ့ၤလၢသုတၢ်မူပူၤမးနီၤ. တၢ်လၢယအဲၣ်ဒိးလၢသုစီၤမုၢ်စီၤဂ့ၤန့ၣ်မ့ၢ်ဝဲဒၣ်တၢ်လၢယကတိၤလၢအဘၣ်သ့ၣ်တဖၣ်မးနီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ယကတိၤတၢ်မ့ၢ်တဘၣ် မ့ၢ်တဘၣ်သုသးဘၣ်ဒီး မ့ၢ်တမုာ်ဘၣ်လၢသုတၢ်ဒိကနၣ်အဖီခိၣ်ဘၣ်ဒီး ဝံသးစူၤ တဘၣ်သူၣ်ထီၣ်သးထီ သူၣ်ဆါသးဆါတဂ့ၤ. မ့ၢ်တခီ အဝဲဒၣ်ဂုာ်ကျဲးစၢးလဲၤလၢနတၢ်ထံၣ်ဒီးနဝဲ ဒီးနတၢ် နဲၣ်ဒီးဟံးခီဟံးနီၤဒီးဝဲဒီးနပာ်ဖျါထီၣ်မးနီၤ ဒ်သိးအကကဲဘျုးကဲဖှိၣ်လၢယဂီၢ်စ့ၢ်ကီး ဒီးလၢပှၤဂၤဂီၢ်စ့ၢ်ကီးမးနီၤ. ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ပတၢ်ထံၣ်မ့ၢ်လီၤပလီၢ်ဘၣ်ဆၣ်သနာ်က့န့ၣ်နီၤ မ်ပသုတကဲထီၣ်ဝဲဒၣ် တၢ်ထီဒုၣ်ထီဒါတၢ်အံးဆီၣ်က့တဂ့ၤမးနီၤ. ပကကဲထီၣ်ဝဲဒၣ်တၢ်မၤစၢၤလၢတဂၤတဂၤအဖီခိၣ်မးနီၤ. ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ပကသူဝဲဒၣ်တၢ်လၢအဂ့ၤ ဒီးမ့မ့ၢ်တၢ်လၢအအၢန့ၣ်နီၤ ပကမၤဟါမၢ်ကွံာ် ပကသူဝဲဒၣ်တၢ်ဂ့ၤဒ်သိးပကအိၣ်ဃူအိၣ်ဖိး ဒီးပတၢ်ထံၣ်တၢ်ဆိကမိၣ်သ့ၣ်တဖၣ်န့ၣ် ကလိပလီၢ်လိာ်သးဒီးကကူၣ်ဖိးကသံၣ်အဂီၢ်န့ၣ်နီၤ, ဝဲန့ၣ်မ့ၢ်ဝဲဒၣ်တၢ်လၢယကတူၢ်သံၣ်ညါတမံၤလီၤနီၤ. ယကတဲတၢ်ပှဲၤပှဲၤလီၤဒီး ယတဲဒၣ်အဝဲဒၣ်ပကတဲလဲၣ်လၢ အဝဲဒၣ်မ့ၢ်ကဲမ့ၢ်ကဲဖိလၢသုဂီၢ်ဒီး ဝံသးစူၤကိး like ကိး share ကိး subscribe ဟ့ၣ်ဂံၢ်ဘါယၤ လၢပှၤဆိၣ်ဂ့ၤလၢကဒိကနၣ်ဒီး အတၢ်ဟ့ၣ်အဝဲဒၣ်တၢ်ထံၣ်တၢ်ဆိကမိၣ်ဒ်လဲၣ်န့ၣ်နီၤ အဝဲသ့ၣ်ကပာ်ဖျါထီၣ်ကသံၣ်အဂီၢ်, ဒီးဒ်သိးတၢ်လၢယအဲၣ်ဒိးတဲန့ၣ်နီၤ ယအဲၣ်ဒိးတဲဘၣ်လၢ ပကတဲလဲၣ်ဒီးလၢမိၢ်ပၢ်သ့ၣ်တဖၣ် ပကတဲလဲၣ်တၢ်လၢယအဲၣ်ဒိးတဲန့ၣ်နီၤ ယအဲၣ်ဒိးလၢ ပှၤလၢအသ့ၣ်ညါတၢ် တၢ်ပၢဆှၢသ့ၣ်တဖၣ်အဂ့ၢ်အကျိၤ ပှၤလၢ အဝဲဒၣ် သ့ၣ်ညါသ့ၣ်တဖၣ် မ်သုကပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီသ့ၣ်တဖၣ် အကျိၤအကျဲသ့ၣ်တဖၣ်မ့ၢ်နီၤ အဝဲန့ၣ်မ့ၢ်ဝဲတၢ်လၢအရ့ဒိၣ်စ့ၢ်ကီး လၢပဖိပလံၤသ့ၣ်တဖၣ်န့ၣ် ကသ့ၣ်ညါက့ၤအတၢ်စံၣ်စိၤတဲစိၤ ဒီးကသ့ၣ်ညါက့ၤအပှၤကလုာ် ဒီးကသ့ကံၢ်မၤစၢၤအပှၤကလုာ်သ့အဂီၢ်န့ၣ်နီၤ အဝဲဒၣ်မ့ၢ်စ့ၢ်ကီးဝဲဒၣ်မူဒါလၢ ပှၤလၢအဝဲဒၣ်သ့ၣ်ညါတၢ်စ့ၢ်ကီးန့ၣ်လီၤနီၤ. အဃိန့ၣ်န့ၣ် ခီဖျိလၢယဲန့ၣ် ယ ပဟဲဒိးလၢထံဂၢၢ်ချၢဒီး ပတသ့ၣ်ညါဝဲဒၣ်တၢ်စံၣ်စိၤတဲစိၤအါန့ၢ်ဒံးပှၤလၢအသ့ၣ်ညါတၢ်ဘၣ်နီၤ, ပှၤလၢအဝဲဒၣ်ခီဖျိဘၣ်တၢ်သ့ၣ်တဖၣ်ဘၣ်နီၤ, ပှၤလၢအလဲၤခီဖျိလဲၤတရံးတၢ်သ့ၣ်တဖၣ်ဘၣ်နီၤ. အဃိန့ၣ်ဒီး ယဆၢလၢသုတၢ်ခီဖျိသုတၢ်လဲၤတရံးသ့ၣ်တဖၣ်န့ၣ် ကကဲထီၣ်တၢ်ကဲဘျုးကဲဖှိၣ်စ့ၢ်ကီးလၢပဂီၢ်လၢသုကပာ်ဖျါထီၣ်ဒီးသုကတဲဖျါထီၣ်လၢဖိလံၤသ့ၣ်တဖၣ်မဲာ်ညါ ဒ်သိးကသ့ၣ်ညါက့ၤဝဲဒၣ် ပပှၤကလုာ်အတၢ်နးတၢ်ဖှီၣ်တၢ်တူၢ်ဘၣ်ခီၣ်ဘၣ်ဒီး ဒ်သိးအဝဲသ့ၣ်ကသ့ၣ်ညါ သးကညီၤတၢ်ဒီး ကက့ၤအိၣ်ဃူအိၣ်ဖိးကသ့အဂီၢ် ကဒိကနၣ်လိာ်သးကသ့အဂီၢ်န့ၣ် ဝဲန့ၣ်မ့ၢ်စ့ၢ်ကီးဝဲဒၣ်သုမူသုဒါလၢသုကဘၣ်ဟ့ၣ်ခီဟ့ၣ်နီၤလီၤစ့ၢ်ကီးန့ၣ်လီၤနီၤ. အဃိန့ၣ် ယကတဲဒၣ်ပှဲၤပှဲၤလီၤနီၤ. တချုးလၢယကပ့ၤလီၤဒံးဘၣ်ဆၢကတီၢ်န့ၣ်နီၤ ယကဖှဲးဝဲဒၣ်တၢ်သးဝံၣ်အကတိၤတယုၢ်နီၤ. Creatine Maak het makkelijk. Nieuw van ESN. သးဝံၣ်လၢသုသးဝံၣ်အကတိၤတယုၢ်နီၤ. မ့ၢ်နီၢ်သးလၢကွံာ်န့ၣ်ကိးသူလံလံဧါ, ဆၢလၢကညီဖိကိးဂၤကသးအိၣ်ဒံး ဖဲနထံၣ်ခိၣ်နၢ်တနီၤ ပဆၢစုကသဲ တဒါပံပံ, ပဒါပံ, အဲၣ်သးခု, ပဒါဧၢ, ဟဲလၢပဘၣ်အိၣ်ဘၣ်, ပဒါပံပံ, ကဲ alsjeblieft နပပၢ်ကူမး, ပံပံ, နလဲၤဒ်အီၤန့ၣ်ပပၢ်ထံၣ်ကွံာ်, ဆိကမိၣ်နအိၣ်ဒီးပံပံတူၢ်, လဲၤလဲၤမ့ၢ်ချ့ လဲၤမ့ၢ်ချ့, နကသးအိၣ်ဒီးယၤ Papa, ik ga die spicy noodles morgen eten. Papa. မတၤဒီးဟဲက့ၤအိၣ်လၢကီၢ်သူလ့ၤလဲၣ်, မတၤဒီးက့ၤအိၣ်လၢအထံအကီၢ်လဲၣ်, မတၤဒီးအိၣ်လၢတၢ်သဘျ့တၢ်မတၤကလဲၣ်. အဃိန့ၣ်န့ၣ် ဒိကနၣ်သးပတံၤယိာ်မးနီၤ. အဃိန့ၣ်န့ၣ် တၢ်သးဝဲကတီၢ်မ့ၢ်ဝဲဒၣ်တူၢ်လိာ်မုာ်နၤလၢကီၢ်သူလ့ၤနီၤ. ကဲ မ့ၢ်နသးလၢကွံနဲကိးသူလံလံယၤ ဆၢလၢကညီဖိကိးဂၤကသးအိၣ်ဒံး ဖဲလၢထံခိၣ်နၢ်တနီၤ ပစုထံရူၢ်ကိးသဲး လၢအဃိမ့ၢ်နသးလီၤဘှံးလံယၤ သးလီၤဘှံးညီညီတဝ့ၢ်ကညီဖု တၢ်ဂ့ၢ်အိၣ်လၢတၢ်ကိးပူၤကြၢးသ့ၣ်ညါ မ့ၢ်အိၣ်လီၤဖးလီၤပသး အဖုလၢကယၤဘၣ်ဆၣ် ကီၢ်သူလ့ၤအသွံၣ်ကဒုးန့ၢ်က့ၤကီၢ်သူလ့ၤ လၢကညီဖိအဂီၢ် သးသကိး တၢ်သဘျ့မ့ၢ်န့ၣ် ဟဲက့ၤဆူပကီၢ်သူလ့ၤ တၢ်သဘျ့မ့ၢ်န့ၣ် ဟဲက့ၤဆူပကီၢ်ကညီ ဟဲက့ၤသူၣ်ထီၣ်ပဟံၣ်ပဃီ လၢကညီကီၢ် တုၤလီၤမုၢ်သုကိးဂၤ လၢပကီၢ်သူလ့ၤ မ့ၢ်နသးလၢကွံနဲကိးသူလ့ၤလံယၤ ဆၢလၢကညီဖိကိးဂၤကသးအိၣ်ဒံး ဖဲလၢထံခိၣ်နၢ်တနီၤ ပစုထံရူၢ်ကိးသဲး လၢအဃိမ့ၢ်နသးလီၤဘှံးလံယၤ သးလီၤဘှံးညီညီတဝ့ၢ်ကညီဖိ တၢ်ဂ့ၢ်အိၣ်လၢတၢ်ကိးပူၤကြၢးသ့ၣ်ညါ မ့ၢ်အိၣ်လီၤဖးလီၤပသး အဖုလၢကယၤဘၣ်ဆၣ် ကီၢ်သူလ့ၤအသွံၣ်ကဒုးန့ၢ်က့ၤကီၢ်သူလ့ၤ လၢကညီဖိအဂီၢ် တၢ်သဘျ့မ့ၢ်န့ၣ် ဟဲက့ၤဆူပကီၢ်သူလ့ၤ တၢ်သဘျ့မ့ၢ်န့ၣ် ဟဲက့ၤဆူပကီၢ်ကညီ ဟဲက့ၤသူၣ်ထီၣ်ပဟံၣ်ပဃီ လၢကညီကီၢ် တုၤလီၤမုၢ်သုကိးဂၤ လၢပကီၢ်သူလ့ၤ တၢ်သဘျ့မ့ၢ်န့ၣ် ဟဲက့ၤဆူပကီၢ်သူလ့ၤ တၢ်သဘျ့မ့ၢ်န့ၣ် ဟဲက့ၤဆူပကီၢ်ကညီ ဟဲက့ၤသူၣ်ထီၣ်ပဟံၣ်ပဃီ လၢကညီကီၢ် တုၤလီၤမုၢ်သုကိးဂၤ လၢပကီၢ်သူလ့ၤ ကဲနီၤ, တၢ်ဃုာ်တီဝဲဒၣ်တုၤလီၤမုၢ်သုလၢကီၢ်သူလ့ၤနီၤ, အဃိန့ၣ် ပတၢ်သဘျ့မ့ၢ်န့ၣ်နီၤ ပက့ၤအိၣ်ဘၣ်လၢပကီၢ်သူလ့ၤနီၤ ပထံကီၢ်နီၤ, အဃိန့ၣ် အဃိန့ၣ် ယကတဲဒီးပှဲၤပှဲၤလီၤနီၤ, အဃိန့ၣ် တၢ်ခဲလၢာ်ခဲဆ့သ့ၣ်တဖၣ်န့ၣ် အိၣ်ဝဲဒၣ်လၢကညီဖိအစုပူၤမ့ၢ်နီၤ, လၢကညီဖိအတၢ်ဃူတၢ်ဖိးကအိၣ်ဆံးအါလဲၣ်မ့ၢ်နီၤ, အဃိန့ၣ် ပတၢ်ဃူတၢ်ဖိးမ့ၢ်အိၣ်န့ၣ်နီၤ ပကမၤန့ၢ်က့ၤပထံပကီၢ် ဒီးပကမၤန့ၢ်ဝဲဒၣ်ပယီၤသုးမီၤစိရိၤ ပယီၤသ့ၣ်တဖၣ်န့ၣ်လီၤနီၤ. အဃိန့ၣ်ဝံၤန့ၣ် တၢ်ချၢကီၢ်ဆ့န့ၣ် အိၣ်ဝဲဒၣ်လၢကညီဖိအတၢ်ဃူတၢ်ဖိးစုပူၤန့ၣ်လီၤ. ဆူဆူနီၤ ပှၤကညီဖိသ့ၣ်နီၤ ဆူဆူ မ်နသုသးဆံးဒံး သးအုးဒံး မုၢ်တနံၤဖဲ ပှၤသုမ့ၢ်အိၣ်ဃူအိၣ်ဖိးန့ၣ် တၢ်သးအုးတၢ်သးဆံးသ့ၣ်တဖၣ်န့ၣ် တအိၣ်လၢသုပူၤနီတမံၤမံၤဘၣ်ဒီး အဃိန့ၣ်တၢ်ချၢကီၢ်ဆ့န့ၣ် အိၣ်ဝဲဒၣ်လၢသုတၢ်ဃူတၢ်ဖိးစုပူၤန့ၣ်လီၤ. အဃိန့ၣ်ဒီး ကတိၤဒုဒွဲၣ် ခိၣ်နၢ်သမူသံဘူလၢတဂ့ၤ ကတိၤတရီတပါဝဲသ့ၣ်လၢတဂ့ၤနီၤ ဂုာ်ကျဲးစၢး support လီၤပသး ဟ့ၣ်ဂံၢ်ဟ့ၣ်ဘါလီၤပသး မၤစၢၤလီၤပသးနီၤ ပတဲလၢ ဒ်သိးပဖံးဘၣ်ကတုၤလၢပှၤအိၣ်ကသ့အဂီၢ်န့ၣ် ပကတဲလၢ support လီၤပသး မၤစၢၤလီၤပသး ဒီးဒိကနၣ်လီၤပသး ပတဲလၢတၢ်မ့ၢ်ကမၣ်သ့ၣ်တဖၣ်ဒီး ပကဘှီဘၣ်စၢၤလီၤပသး ဒီး တမ့ၢ်ထဲလၢပခိၣ်ပနၢ်ပသုးဘူးတၢ်မူအဒါလၢ အဝဲသ့ၣ်ကဘၣ်ဒုးတၢ်ဖီခိၣ်တမ့ၢ် သုမူသုဒါစ့ၢ်ကီးန့ၣ် အိၣ်ဝဲဒၣ်လၢသုကဘၣ်ဘှီဘၣ်လီၤပသးလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်ဘှီဘၣ်က့ၤ တၢ်ဖံးတၢ်မၤသ့ၣ်တဖၣ် ဒီးပကဘၣ်အိၣ်မူက့ၤ ပကဘၣ်အိၣ်မူက့ၤလၢအသီဒ်သိး တၢ်လၢအသီသ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်မၤနၢၤဖီတၢၣ်လၢပဂီၢ်ကသ့အဂီၢ်န့ၣ် အဝဲန့ၣ်မ့ၢ်ဝဲတၢ်လၢအရ့ဒိၣ်မ့ၢ်နီၤ. တၢ်အိၣ်မူလၢအသီန့ၣ်တမ့ၢ်ဝဲဒၣ် တၢ်အိၣ်မူလၢအသီဒ်သိး ပကမၤန့ၢ်က့ၤပထံကီၢ်ပတၢ်သဘျ့န့ၣ် အဝဲဒၣ်ကဘၣ်အိၣ်ဒီးတၢ်ဃူတၢ်ဖိးန့ၣ်လီၤ. အဝဲန့ၣ်မ့ၢ် တၢ်လၢတၢ်ဃူတၢ်ဖိးန့ၣ်မ့ၢ်ဝဲဒၣ်တၢ်အိၣ်မူလၢအသီလၢပဂီၢ်လၢပကဘၣ်ဂုာ်ကျဲးစၢးမၤ ဒီးအိၣ်ဃူအိၣ်ဖိးန့ၣ်လီၤ. ဘၣ်မနုၤအဃိလဲၣ် ပတၢ်ဃူတၢ်ဖိးမ့ၢ်အိၣ်န့ၣ် မတၤတဂၤမးကဟဲဆီၣ်တံၢ်မၤနၢၤပှၤတနွံဘၣ်နီၤ. အဃိန့ၣ်တၢ်ချၢကီၢ်ဆ့န့ၣ် အိၣ်ဝဲဒၣ်လၢကညီဖိအဃုအစုအပူၤန့ၣ်လီၤ. ယဆိကမိၣ်လၢယဲဒၣ်လၢ KTLA နီၤ အဝဲဒၣ်ပတဲလၢ ဒ်သိးပတဲလၢ အဝဲဒၣ်ခိၣ်နၢ်သ့ၣ်တဖၣ်နီၤ ခိၣ်နၢ်ဒီး KNU ခိၣ်နၢ်ဒီး ပှၤကညီဖိခိၣ်နၢ်ချၢကီၢ်ဆ့န့ၣ်မ့ၢ်နီၤ BGF မ့ၢ်ဂ့ၤ DKBA မ့ၢ်ဂ့ၤ KNU မ့ၢ်ဂ့ၤနီၤ ယဆိကမိၣ်လၢအဝဲဒၣ်လၢအဝဲဒၣ်ပတဲလၢ KNLA မ့ၢ်ဂ့ၤနီၤ ယဆိကမိၣ်လၢအဝဲဒၣ်လၢကညီဖိသ့ၣ်တဖၣ်န့ၣ် ကအိၣ်ဒီးတၢ်ဒိကနၣ်လိာ်သး ဒီးတၢ်နာ်န့ၢ်လိာ်သး ကအိၣ်ထီၣ်ကသ့အဂီၢ်န့ၣ်နီၤ တၢ်ဃူတၢ်ဖိး တၢ်ပာ်ဖှိၣ်မၤသကိးတၢ်ဝဲန့ၣ်မ့ၢ်ဝဲတၢ်လၢအရ့ဒိၣ်လီၤ. အဃိန့ၣ်တၢ်ချၢကီၢ်ဆ့န့ၣ်နီၤ ယကဟ့ၣ်ဝဲဒၣ်လၢကညီဖိအစုပူၤန့ၣ်လီၤ. အဃိန့ၣ်ဘၣ်မနုၤအဃိလဲၣ် တၢ်လၢပကဲပှၤကညီန့ၣ် ပတၢ်ပသံန့ၣ်ပသံတဘျီလီၤ. အဃိန့ၣ်ဒီး ပတဘၣ်ပျံၤတၢ်သံလၢပမၤလၢထံကီၢ်ပကလူဝဲတဂ့ၤမ့ၢ်နီၤ. အဃိန့ၣ်တၢ်ချၢကီၢ်ဆ့န့ၣ် အိၣ်ဝဲဒၣ်လၢကညီဖိအစုပူၤန့ၣ်လီၤ. ပမ့ၢ်ပျံၤဝဲဒၣ်တၢ်သံလၢပထံကီၢ်ဒီးပှၤကလူဝဲန့ၣ်နီၤ ပဝဲဒၣ်လၢ တၢ်လၢပကမၤ တၢ်လၢအကလဲၤထီၣ်ထီထီၣ်သ့ၣ်တဖၣ်န့ၣ် ပမၤတတုၤနီတဘျီဘၣ်နီၤ. အဃိန့ၣ် ပကဘၣ်ဂုာ်ကျဲးစၢးပျံၤတၢ်တဂ့ၤ, ဂုာ်ကျဲးစၢးမၤတၢ်ဒူဒူလၢတၢ်မ့ၢ်တၢ်တီ ဒီးတၢ်ဃူတၢ်ဖိး တၢ်ချၢကီၢ်ဆ့သ့ၣ်တဖၣ်န့ၣ် ကဟ့ၣ်ပဝဲဒၣ်တၢ်မၤနၢၤဖီတၢၣ်လီၤနီၤ. အဃိန့ၣ် ပကတဲလၢယအဲၣ်ဒိးတဲဝဲဒၣ်ပှၤကညီဖိအကတၢၢ်တဘီနီၤ အဝဲဒၣ် ဆူဆူနီၤ သးဆံးအလိၤတဂ့ၤ, ဂုာ်ကျဲးစၢး အိၣ်ဃူအိၣ်ဖိး ဝဲန့ၣ်မး ကမၤန့ၢ်က့ၤထံကီၢ်လီၤ. ဒ်သိးကီၢ်ခိၣ်စီၤဘးအူကၠံတဲဝဲန့ၣ်နီၤ မုၢ်တနံၤဖဲလၢ ပှၤကညီဖိက့ၤဒီးတၢ်ဃူတၢ်ဖိးန့ၣ်နီၤ ပှၤကညီဖိကမၤန့ၢ်က့ၤအထံအကီၢ်န့ၣ်လီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢ အဝဲဒၣ် ပတဲလဲၣ်နီၤ အဃိန့ၣ် သုက့ၤဖးဝဲဒၣ်စီၤဘးအူကၠံအတၢ်စံၣ်စိၤတဲစိၤမ့ၢ်နီၤ ဒီးသုကသ့ၣ်ညါဝဲဒၣ် အဝဲဒၣ်အဂ့ၢ်အကျိၤခဲလၢာ်ခဲဆ့လီၤမ့ၢ်နီၤ. အဃိန့ၣ်ဒီး ပမ့ၢ်သ့ၣ်ညါဝဲဒၣ်တၢ်စံၣ်စိၤတဲစိၤ ပဂ့ၢ်ပကျိၤသ့ၣ်တဖၣ်န့ၣ်နီၤ အဝဲဒၣ်ပတဲလဲၣ်လၢ ပကထီထီဒိၣ်မးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢ ပမ့ၢ်ကွၢ်ဝဲဒၣ်လၢညါခါန့ၣ်နီၤ ပတဲလၢ ပမ့ၢ်ကွၢ်လၢညါခါန့ၣ် ပတဲလဲၣ်လၢယ ပတဲလဲၣ် ပမ့ၢ်ကွၢ်ဝဲဒၣ်လၢညါခါန့ၣ်နီၤ အဝဲဒၣ် ယဖးဝဲဒၣ်လၢပှၤကညီဖိအတၢ်စံၣ်စိၤတဲစိၤန့ၣ်နီၤ ပမ့ၢ်ဆိကမိၣ်ကွၢ်န့ၣ် ခဲခဲန့ၣ် ပကတဲလဲၣ်လၢ ပတၢ်ပနီၣ်တယၢ်န့ၣ် ပကတဲလဲၣ်လၢအိၣ်ဝဲဒၣ်လၢ တၢ်ခဲလၢာ်လီၤမ့ၢ်နီၤ. လၢလံာ်စီဆှံမ့ၢ်ဂ့ၤ ပကတဲလဲၣ်လၢဒ်သိးပှၤဆါထူၣ်မ့ၢ်ဂ့ၤ ပကတဲလဲၣ် ဝဲန့ၣ်နီၣ်တယၢ်အိၣ်စ့ၢ်ကီးလီၤ. လၢဆံးကါမ့ၢ်ဂ့ၤ ဆံးကါမ့ၢ်နီၣ်တယၢ်အိၣ်လၢပှဲၤလီၤ. ဘၣ်ဆၣ်သနာ်က့ ပကဘၣ်သ့ၣ်ညါလၢ ပတၢ်ဆဲးတၢ်လၤန့ၣ်နီၤ ပကတဲလဲၣ်လၢပကဘၣ် ပကတဲလဲၣ်လၢပနီၣ်တယၢ်န့ၣ်နီၤ ကဘၣ်အိၣ် ပကတဲလၢပနီၣ်တယၢ်န့ၣ်နီၤ အဝဲဒၣ်ပကတဲလဲၣ်လၢပကဘၣ် ပတဘၣ်ပာ် ပမ့ၢ် ယဖးန့ၣ်မ့ၢ်နီၤ နီၣ်တယၢ်န့ၣ်အိၣ်ဝဲဒၣ်လၢ ဆံးကါသ့ၣ်အလူၤတသ့တသ့ဘၣ်မ့ၢ်နီၤ. အဃိလၢပမ့ၢ်သ့ၣ်ညါဝဲဒၣ်ပတၢ်စံၣ်စိၤတဲစိၤ အဂ့ၢ်လီၤတံၢ်လီၤဆဲးန့ၣ်နီၤ ပကတဲလဲၣ်လၢအဝဲဒၣ် ပတ အဝဲဒၣ်ပမ့ၢ်သ့ၣ်ညါန့ၣ်နီၤ အဝဲဒၣ်ပတဲလဲၣ်လၢပတၢ်နီၣ်တယၢ်န့ၣ် အိၣ်ဝဲဒၣ်လၢဆံးကါလူၤတသ့ဘၣ် ဒီးကအိၣ်ဝဲဒၣ်လၢ ဒ်သိးပှၤကဆါသ့ဆံးကါသ့ၣ်တဖၣ်န့ၣ် တသ့အီၤဒီး ဘၣ်မနုၤလဲၣ်လၢ တၢ်လၢနီၣ်တယၢ်န့ၣ်မ့ၢ်ဝဲဒၣ် နီၣ်တယၢ်လၢပပာ်ဒိၣ်ပာ်ကဲ ဒီးမ့ၢ်ဝဲဒၣ် တၢ်ပနီၣ်တခါလၢပှၤကညီဖိအိၣ်ဒီးအထံအကီၢ် အိၣ်ဒီးနီၣ်တယၢ်နီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ် ဒ်သိးသုမ့ၢ်က့ၤဖးဝဲဒၣ်အဂ့ၢ် ခဲခဲခဲန့ၣ်နီၤ ပတဲလဲၣ်လၢ အဝဲဒၣ်ပတဲလဲၣ်လၢ ဆၢကတီၢ်ခဲခဲန့ၣ်မ့ၢ် ပတဲလဲၣ်လၢ ပထံပကီၢ်တအိၣ်ဘၣ်န့ၣ် ပကဘၣ် ပတဲလဲၣ်လၢပကဘၣ်ဂုာ်ကျဲးစၢး ပာ်ဖျါထီၣ်ဝဲဒၣ်ပနီၣ်တယၢ်လီၤမ့ၢ်နီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအဂ့ၤစ့ၢ်ကီးလီၤမ့ၢ်နီၤ. ပတဲလဲၣ်လၢ ပှၤထွဲဒီးတၢ်ခဲခဲန့ၣ် မ့ၢ်ဝဲဒၣ်တၢ်လၢအဆိသ့ၣ်တဖၣ်လီၤ. ဘၣ်ဆၣ်သနာ်က့ ပမ့ၢ်သ့ၣ်ညါဝဲဒၣ်ပတၢ်စံၣ်စိၤတဲစိၤ ပဂ့ၢ်ပကျိၤလၢတၢ်လီၤဆဲးန့ၣ်နီၤ ပတဲလဲၣ်လၢပတၢ်ဆဲးတၢ်လၤသ့ၣ်တဖၣ် ပနီၣ်တယၢ်န့ၣ်နီၤ အိၣ်ဝဲဒၣ်လၢ ပဆံးကူဆံးကၤတသ့ဘၣ် ဒီးအကအိၣ်ဝဲဒၣ်လၢပဖီချံသ့ၣ်တသ့ဘၣ်နီၤ. ဘၣ်မနုၤဃိလဲၣ် အဝဲတၢ်လၢနီၣ်တယၢ်န့ၣ်မ့ၢ်ဝဲဒၣ်တၢ် တၢ်ပနီၣ်တခါလၢပှၤကညီဖိဒၣ်ထံအကိၢ်မးနီၤ အိၣ်ဒၣ်နီၢ်တယၢၢ်မးနီၤ. ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢကဘၣ်က့ၤဘၣ်က့ၤဖးမးနီၤ. အဝဲဒၣ်တလိၣ်သုမ့ၢ်တနာ်ယၤဝဲန့ၣ် ကဲကဒါဘၣ်န့ၣ် သုက့ၤဖးဝဲတၢ်စူၢ်တၢ်စူၢ်သ့ၣ်တဖၣ်မးနီၤ. သုကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢ သုကသ့ၣ်ညါဝဲဒၣ်လၢတံၢ်လၢဆဲးလီၤမးနီၤ. အဃိန့ၣ် ကတဲလီၤပှဲၤပှဲၤလီၤနီၤ. အဃိန့ၣ် မ်ယွၤကဆိၣ်ဂ့ၤပှၤကလုာ်ပှၤကညီခဲဆ့ ဒီးမၤန့ၢ်က့ၤပဒၣ်တက့ၢ်နီၤ. ဆူၣ်ဆူၣ်နီၤ ကိးဂၤဒဲးနီၤ. ကဲ ဘၣ်ဘၣ်.